ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲကတၢၢ်က့ၤန့ၢ်သုလၢ ဘၣ်ဃးဒီးဖါတံၢ်ကၠီၤထူ, ဖါတံၢ်စီၤထူနၤနီၤ, တၢ်ကူၣ်တကူၣ်ဒ်ကဲတၢ်ယဲၢ်ကူၣ်တကူၣ်, တၢ်ယဲၢ်ကူၣ်တကူၣ်န့ၣ်ကတၢၢ်ဝဲဒၣ်လီၤနၤနီၤ. အဃိန့ၣ်ဒီးတချုးလၢတၢ်တဲဒံးဘၣ်ဒီး အဲၣ်ဒိးတဲကဒီးတစဲးဖိ, တနီၤနီၤန့ၣ် အဲၣ်ဒိးသံကွၢ်ဝဲဒၣ်လၢ ဘၣ်ဃးဒီးဝဲဒၣ် ဘၣ်ဃးဒီးသရၣ်မီၤထၣ်ဒီးသရၣ်ကၠီၤထ့တၢတဘ့ၣ်န့ၣ်နီၤ. အဃိန့ၣ်တၢ်တခါန့ၣ်ဝံသးစူၤလီၤ ဒီပုၢ်ဒီဝဲၢ်သု ယပာ်လီၤန့ၢ်သုတသ့ဒံးဘၣ်, ခီဖျိလၢအဝဲထီတစဲးဖိဒီး ယဒွးလၢယမ့ၢ်က့ၤလီၤလၢယိၤကီၢ်မးဒီး ယကက့ၤပာ်လီၤက့ၤ, ဘၣ်မနုၤဃိလဲၣ် ယမ့ၢ်က့ၤယိၤကီၢ်ကုကုန့ၣ် ယတဲတၢ်လၢပျၢၤတချုးတဒါဘၣ်ဒီး ယကပာ်လီၤက့ၤန့ၢ်သုလၢမီၤထၣ်ဒီးသရၣ်ကၠီၤထ့, တၢ်မၤဖဲတၢ်ဘၢၣ်စၢၤခါဒီး အဝဲယကပာ်လီၤဆီလၢအကူၣ်ဖုၣ်ဖုၣ်သ့ၣ်တဖၣ်န့ၣ်. အဃိန့ၣ်တဲလီၤဒ်တဘျီခံဘျီလံ, တနီၤနီၤတနၢ်ဟူဘၣ်, တနီၤနီၤတသ့ၣ်ညါဝဲဒံးဘၣ်. အဃိန့ၣ်တဲဒ်သ့ၣ်ညါဒီးနသုတဘျီကဒီး အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖါတံၢ်စီၤထူန့ၣ်လီၤ. နၤနီၤ, ပှၤနၤနီၤ ဖဲတဘျီန့ၣ် တၢ်တဲတဝီသးပှၢ်နၤတဲကျၢၤဘၣ်ဃးလၢ ပှၤမိၢ်ဒၢတဂၤန့ၣ် အဝၤဝံၤလီၤန့ၣ်, တဲဝဲဒၣ်တၢ်ပိာ်ခွါန့ၣ်တဲကျၢၤဝဲဒၣ်အမိၢ်အပၢ်ဒီးအဆွေအမျိုးဖဲန့ၣ်ဝံၤလီၤန့ၣ်, တၢ်တဲတဘျီန့ၣ် အဝဲဟဲက့ၤဝဲန့ၣ်နၤ, ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ကဘၣ်က့ၤလၢအကစၢ်ဒူကစၢ်တဝီဒီး တၢ်တဲဝဲပှၢ်နၤ က့ၤလၢခီၣ်လဲၤလဲၤဒီး ကဘၣ်ခံသီသၢသီကျဲညါက့ၤ တဲဖိစၢ်န့ၣ်. ပှၤပမ့ၢ်တဲလၢဖါတံၢ်စီၤထူဒီးအပှၤသ့ၣ်တဖၣ်န့ၣ် တၢ်တဲလဲၤဒၣ်လၢတၢ်လီၢ်ယံၤတတီၤဘျီဒီး ပှၤဝဲဆဲးကျိးဝဲသ့ၣ်ခိၣ်န့ၣ်နၤ, ဆဲးကျိးဝဲသ့ၣ်ခိၣ်လၢမၢဟဲဟံးဝဲဒၣ်ပှၤကညီအခိၣ်သၣ်ဃံခံဖျၢၣ်န့ၣ် ပၣ်ဃုာ်ဒီးပှၤမိၢ်ဒၢခိၣ်သၣ်ဃံန့ၣ် ဆဲးကျိးဝဲဃဲနၤ. ပမ့ၢ်တဲလၢဖုၣ်န့ၣ် ဟဲဟံးဝဲဝံၤဘျီဒီး ဖါတံၢ်စီၤထူန့ၣ် ဟဲက့ၤဒၣ်လံ. ဟဲက့ၤဒၣ်ဖဲအကစၢ်ဒူကစၢ်တဝီန့ၣ် ဘၣ်ဒီးတဲဖိစၢ်န့ၣ် အဟဲအိၣ်ဒၣ်ဖဲန့ၣ် 2 နွံ 3 နွံန့ၣ် အဝဲအီၣ်မံအီၣ်မံအီၣ်မံလဲၤလီၤ အကျိၣ်ဖိစ့ဖိသူဝဲပီပီလီလီ, တဟ့ၣ်ဝဲအဖိအမါနီတဘၣ်ဘၣ်ယဲၢ်ဘၣ်, အကျိၣ်အဖိစ့ဖိန့ၣ်လၢာ်ယဲၢ်လီၤနၤ. တဘျီန့ၣ်ဟဲက့ၤတုၤလီၤကဒီးဖဲတဝီပူၤလီၤန့ၣ် တၢ်တဲတၢ်တနံၤန့ၣ် ဘၣ်ကဒီးလၢအမါန့ၣ် ဆ့ၣ်နီၤထါတၢ် မ့ၢ်ဆ့ၣ်နီၤဆးတၢ်နၤဧၢ, ဒီးအဖိမုၣ်ဝဲၢ်ကိဖဲန့ၣ်တဂၤန့ၣ် ပှၤတဘျီန့ၣ် ဖါတံၢ်စီၤထူန့ၣ် ဟဲက့ၤထီၣ်တုၤဖဲဟံၣ်ပူၤလီၤဒ်န့ၣ် ကွၢ်ထီၣ်ဝဲအမါမဲာ်သၣ်န့ၣ် ကဲတၢ်တဲအီၤပိာ်မုၣ်ပှၢ် ဝါနၤ, ပျဲအီၣ်လီၤဖုဒုးသးသ့ ပှ့ၤနီၣ်တဘးဖိခံဘးဖိ 10 20 မီၤနၤ. ဒီးဖါတံၢ်စီၤထူအမါဒီးတၢ်တဲအီၤဖဲလဲၣ် ပိာ်ဖုပှၢ်ဧၢ, ဒီးနဟဲက့ၤဒီးနတဟ့ၣ်ဝဲကျိၣ်ဖိစ့ဖိနီတဘၣ်ဘၣ်ဒီး ပကျိၣ်ပစ့ကအိၣ်ဝဲလဲၣ်တၢ်တဲအီၤ. အါ အိၣ်အိၣ်အိၣ်သ့ၣ်ညါဘၣ်, နၤန့ၣ်တၢ်ကဘၣ်အိၣ်ဒီး နၤန့ၣ်ပာ်ခူသူၣ်ခူလံၤတၢ်မး, ကဲ ဟဲကၠီၤလၢအံၤ, ယကလဲၤပှ့ၤအီၣ်သ့လၢတမူတကိးလံတၢ်တဲအီၤ. တဘျီမါတဲအီၤဒီး ကျိၣ်ဖိစ့ဖိတအိၣ်ဖဲလဲၣ်, ဝဲဒၣ်ပကဲဒၣ်ပပိာ်မုၣ်ပိာ်မၢၤဒီး ပဖံးတၢ်မၤတၢ်ဒ်သိးလၢအဂုၤအဂၤတသ့, အိၣ်ဒၣ်လၢပဟံၣ်ပဃီ ပဖံးအီၣ်မၤတၢ်အိၣ်ဒၣ်ကဲကဲလီၤဒီး ပကလဲၤန့ၢ်ကျိၣ်န့ၢ်စ့ဒီဘျီဟါ. ဘၣ်နၤဝဲတဲနၤဝဲအမါန့ၣ်အီၤဒ်န့ၣ် သူၣ်တမုာ်သးတမုာ်ယံၤဘၣ်, တဘျီမါန့ၣ်တဲဆၢကဒီးအီၤလၢ နလဲၤလီၤမၢ်တၢ်တနံၣ်ခံနံၣ်ဒီး ကမ့ၢ်သးနကလဲၤဖံးလဲၤမၤဒီး န့ၢ်ကျိၣ်န့ၢ်စ့, နဟဲက့ၤဒီးန့ၣ် ပတမၤစိာ်နၤက့ဘၣ်, ပတဃ့နကျိၣ်နစ့ယံၤဘၣ်. နၤနာ်က့သ့ၣ်ဒီး လၢနကသူၣ်အိၣ်သးအိၣ်လၢနကဟ့ၣ်အီၣ်နဖိနမါကျိၣ်ဖိစ့ဖိသ့ၣ်မတၤဒီး နသူၣ်တအိၣ်နသးတအိၣ်ယံၤဘၣ်. နဟဲက့ၤဃ့ဒီးလၢကျိၣ်ဖိစ့ဖိ ပစ့ကအိၣ်ဖဲလဲၣ်, ပအိၣ်တၢ်ဖဲဒူပူၤတဝီပူၤ ပအိၣ်ဒီးနဖိခံဂၤသၢဂၤအံၤဒီး ပဖံးအီၣ်တၢ်မၤအီၣ်တၢ်နးနးကျၢၤကျၢၤလီၤဒီး ကလိၣ်လိၣ်ကိးဝဲတမီၤမီၤန့ၣ် တၢ်အံၤပှၢ်တဃဲးနတသ့ၣ်ညါအီၤ. အမါန့ၣ်တဲဆၢဝဲက့နၤဧၢ, ပှၢ်ပှၢ်န့ၣ်ဖးပျဲၢ်ပှ့ၤတၢ်တၢ်နၤ, အ့ တၢ်တဲအီၤပိာ်မုၣ်ပှၢ်, အါ ယမ့ၢ်တဲတၢ်နၤလၢအမၢန့ၣ် နမၤတၢ်ယၤဆဲးတရဲဆဲးတရဲကဲန့ၣ်တဂ့ၤအီၤ, နမၤ, ယကကိးနကိာ်ဘိတဝဲ. ပှၢ် အမါန့ၣ်ကွၢ်ဃီၤမဲာ်သၣ်ဒီး နဖိဒီးနမါဒီးနကစၢ်ဒီး နမၤသံနသးမ့ၢ်တိၢ် နကိးကိာ်ဘိသးမ့ၢ်တိၢ်ဒီးနမၤမၢ် တၢ်တဲအီၤ. ပှၢ် အဝဲကွၢ်ဃီၤမါမဲာ်န့ၣ် နဆိကမိၣ်နတၤယၤယဲန့ၣ်တဂ့ၤနီၤ, ဆိကမိၣ်ယကိးနၤတဘိယဲန့ၣ်ဧါ. ဘျီန့ၣ်ဖိမုၣ်န့ၣ်အိၣ်လၢတၢ်ကတီၢ်ထံး တၢ်တဲအီၤ ပၢ်ဧၢ, မ့ၢ်တဝဲအ့ၣ်လိာ်သးပှဲၤန့ၣ်ဘၣ်လံ တဝဲ, လၢသုဃိန့ၣ် သးမဲာ်ဆှးဟီၣ်ကၢ်တၢ်မး, သးဟးလၢတမူတကိးကျါနာ်က့သ့ၣ်ဒီး ပှၤတဲသးလၢသးပၢ်န့ၣ်တပျးကျဲဘၣ်ဒ်အံၤဒ်နုၤ, သးဝဲဒၣ်သးမုၣ်ကနီၤထီၣ်လံ တၢ်တဲအီၤ အ့ၣ်လိာ်နသုသးလၢတဂ့ၤ, ခံမံၤတမံၤသုညါပှၢ်ထီၣ်ကလံ, အိၣ်က့ၤလၢတၢ်အဲၣ်တၢ်ကွံ တဲကဲန့ၣ်ဝံၤလီၤဒီး, ဝဲဖါတံၢ်ကၠီၤထူန့ၣ် ပှ့ၤတၢ်နၤဧၢ, အ့ဟ့ၣ်တဝဲ အ့ၣ်ကလိၣ်အ့ၣ်ကလိၣ်သိၣ်လီၤခံပူၤယဲအံၤ ကနၣ်ဘၣ်မုာ်လဲၣ်နၤ. ပှၢ်ဟံးန့ၢ်ဝဲနီၣ်လဲၤဖဲန့ၣ်တက့ၢ်န့ၣ် ဖးပျဲၢ်လဲၤယါဒီးအမါပျိၢ်ဒီးအဖိမုၣ်ပျိၢ်ဖဲန့ၣ်, ပှၢ်အမါဒီးအဖိမါန့ၣ် ဟီၣ်ကိးပသူနၤ. အသမုၣ်သကိးသ့ၣ်တဖၣ်န့ၣ် တၢ်တဝဲဝ့ၢ်ကွၢ်န့ၣ် ကၠီၣ်ထံသးတဂၤတဂၤ တလဲၤပြဲးဝဲဒၣ်ယဲဘၣ်နၤဧၢ. တဘျီန့ၣ် ပှၤဒူပူၤဒီဖိလၢတၢ်ဃၢၤသ့ၣ်တဖၣ်ကွၢ်တမုာ်နၤ, ကွၢ်ဒီးဖါတံၢ်ကၠီၤထူတဂၤဒီး ဟဲက့ၤလီၤဖဲဒူပူၤတဝီပူၤဒီး အ့ဒီး လီၤမၢ်တၢ်မါဒီးတၢ်နံၣ်ပှဲၤအံၤ အသီပှဲၤအံၤ ဟဲက့ၤန့ၣ် တဟ့ၣ်အမါကျိၣ်မါစ့ဘၣ်, ဟဲက့ၤန့ၣ် ဆိသးကဘှီဘၣ်လိာ်သး, ဟဲက့ၤမၤဒူမၤဒၢၣ်ဒီးဖိမါ ယပိာ်ခွါ ယပိာ်ခွါတကျီပျုၤဘၣ်နၤဧၢ. မ်န့ၣ်ပှၤလဲၤတဲဝဲတဝီသးပှၢ်န့ၣ်, တဝီသးပှၢ်န့ၣ် ဟဲဝဲဒၣ်လၢပှၤဒူဖိတီဖိဖဲန့ၣ်တဖှဲး, လၢကဒီးပၢ်ဒီးဖုသးပှၢ်တဂၤန့ၣ်က့နၤဧၢ. တဘျီန့ၣ် တဝီသးပှၢ်ဟဲတုၤလီၤဖဲလဲၣ် တၢ်တဲအဖိဒိၣ်, အ့ဒီးနၤဒီးလံဧါတဲ, တဲမးဒီးကတၢၢ်ဒီးတၢ်အံၤ နဟဲက့ၤတုၤဒီးနတီၢ်ဒီးနဖိနမါ, နကဲထီၣ်ပိာ်ခွါတၢ်မ့ၢ်နနၤသံတၢ်လီၤနၤဟု, နလဲၤလီၤမၢ်တၢ်တနံၣ်ခံနံၣ် နလဲၤဖံးလဲၤမၤတမ့ၢ်အီၤ, နဟဲက့ၤတုၤဒီး ကမ့ၢ်သးနကဘှီဘၣ်က့ၤနသး, နလီၤမၢ်ဒီးနဖိနမါဒီး ဆိကမိၣ်သးနကဟဲက့ၤနကသးသယုၢ်ဘၣ်နဖိနမါ, အံၤနဟဲက့ၤဒီးနဘၣ်လီၢ်လီၤ နမၤဒၢၣ်နဖိနမါလဲၤလီၤ နဘၣ်ဒီးယမနုၤလီၤတဲဝဲ. ပှၤတဘျီန့ၣ် ဖါတံၢ်ကၠီၤထူန့ၣ် ပတုာ်ညါဖျိနၤ, ကွၢ်ဃီတဝီသးပှၢ်န့ၣ် တၢ်တဲအီၤဖါတံၢ်, နသူၣ်က့သးပှၢ်နာ်က့သ့ၣ် နကဲတဝီသးပှၢ်နာ်က့သ့ၣ် ယတယွဲနၤဘၣ်နီၤ, နဆိကမိၣ်ယမၤနၤတဘူၣ်ဘၣ်န့ၣ်ဧါ. နမၤဘူၣ်န့ၣ်မ့ၢ်, ဘၣ်ဆၣ်သနာ်က့ဒီး ပှၤဒူဖိတဝီဖိအိၣ်ဒၣ်ဖဲသဝီတဖျၢၣ်ပူၤန့ၣ် ဒ်သိးသးဒ်သးဖိကီၢ်ဒဲးလီၤ. သးကဲဒၣ်တဝီသးပှၢ်ဒီး သးကဘၣ်ကဟုကယာ်တၢ်သးပှၤဒူဖိထၢဖိ, အအံၤနၤနာ်က့သ့ၣ်ဒီး နဟဲက့ၤတုၤဒီး ကြၢးလၢနကဘၣ်အဲၣ်ဂၤနဖိနမါ ဟဲက့ၤပှ့ၤအီၣ်ကသူဟီၣ်ဘီၣ်, ဟဲက့ၤလၢတၢ်သူၣ်ဖှံသးဖှံ ဟဲက့ၤတုၤမၤဒၢၣ်မးမးယဲၢ်ဝၤယဲၢ်တပျၢ်ကျဲဘၣ် တကျိးပျုၤဘၣ်တၢ်တဲအီၤ, နမၤယဲၢ်န့ၣ်တဂ့ၤ. ပှၤတဝီသးပှၢ်သ့ၣ်ကိၢ်လီၤယဲၢ်နၤ, ပှၤဖါတံၢ်ကၠီၤထူကွၢ်မ့ၢ်တၢ်တဲအီၤဖါတံၢ် နၤတဂၤအံၤ တဲလၢနၤနာ်က့သ့ၣ်ဂ့ၤဒီး ပှၤတဝီနၢ်ပူၤလဲၣ်နၤဧၢ, တၢ်အံၤဘၣ် နအဲၣ်ဒိးနခိၣ်သၣ်ဃံလီၤမၢ်ဝဲတၢ်တဲအီၤ. အဝဲတဲယဲၢ်န့ၣ်န့ၣ် ပှၤကၠီၣ်ထံမၤသးတဂၤ, တဂၤလၢဖုသးပှၢ်နၤဧၢ, ဝဲၢ်ဝဲနီၢ်ဂၤတၢ်တခါအံၤဒီး ဖါတံၢ်ကၠီၤထူတဲတၢ်တကတိၤတခါအံၤ လီၤတိၢ်လီၤဆီယဲၢ်နၤ, ဖုသးပှၢ်န့ၣ် တၢ်တဲအီၤန့ၣ်နၤ, ပှၤတမ့ၢ်ဘၣ်တၢ်လံ နတဲတၢ်တထံၣ်ဒ်မ့ၢ်တၢ်အံၤ ပှၤခိၣ်သၣ်ဃံဖဲလီၤမၢ်ခံဖျၢၣ်န့ၣ် မ့ၢ်နတၢ်ဟူးတၢ်ဂဲၤဟီဧါ, မ့ၢ်တၢ်ဒီး နကဲတၢ်ဒီၣ်ကီးတမ့ၢ်ဝဲလီၤ. ပှၤဖါတံၢ်ကၠီၤထူန့ၣ် ဖါတံၢ်ကၠီၤထူယလီၤ, ဘျီညါပှၤဝဲတပျံၤတၢ်မနုၤဧၢ, တဲဝဲဒၣ်လိၤလိၤပျီပျီနၤ, ဘၣ်လီၤ, ပှၤခိၣ်သၣ်ဃံဖဲမုၢ်ဝဲဒၣ်ဒိၣ်မုၢ်ပှၢ်မုၢ်ကမဲတဂၤလၢဖိမုၣ်မုၢ်ဒၢတဂၤန့ၣ်, ယၤလီၤ ယၤလဲၣ် ယပှၤသ့ၣ်တဖၣ်ပမၤသံအီၤန့ၣ် ပန့ၢ်ခိၣ်သၣ်ဃံ အဝဲလဲၤတဲညါန့ၣ် လၢအပှၤသ့ၣ်န့ၣ် ကၠီၣ်ထံမၤသးတဂၤ, တဂၤအိၣ်သးပူၤ ထံချီဆၢ, နတၢ်အံၤဒ်လဲၤတဲဖျါညါဒီး ကမၣ်တၢ်လံဧါဒီး, ဘၣ်လီၤတဲဝဲဒၣ် သးမၤသံန့ၣ် သုမၤသးကန့ၢ်မနုၤလဲၣ်ဟါ, ဘၣ်မၤဃုာ်လၢသုခဲလၢာ်ဟါ. တဘျီန့ၣ် ပှၤဝဲဆဲးဒူဆဲးကိးသးဧၢ, တဘျီန့ၣ် တဝီသးပှၢ်တဲအီၤကဲ, နၤနီၤ နအၢၣ်လီၤအီလီၤ နမ့ၢ်ဒၣ်တၢ်ဒီၣ်ကီးဒီးနပှၤသ့ၣ်တဖၣ်အံၤန့ၣ်, နဟဲက့ၤဖဲဒူပူၤတဝီပူၤ နဟဲက့ၤမၤတၢထီၣ်တၢလီၤတၢ်တကးဘၣ်န့ၣ် နဟဲက့ၤမၤသံဃာ်ဒီးပှၤကူပှၤကညီ, အဃိန့ၣ် ပၢၢ်တုၤလၢနဖိနမါဒီး နဟဲက့ၤမၤဒၢၣ်, တကးဒီးမ့ၢ်ဘၣ်ဃးလၢနမိၢ်ဒီးနပၢ်မးလၢခီၣ်ထံးခီၣ်ဘိနမၤဒၢၣ်ဒံး, ပှၤမၤနၤတဘူၣ် ပှၤမၤတနၢၤဘၣ် နဆိကမိၣ်န့ၣ်, ကဲ, အံၤဒ်ယကလဲၤတၢလၢ ဘၣ်ဃးလၢပှၤသုးဖိဒီးထံၣ်, ယကမၢပှၤသုးဖိဟဲစ့က့ၤနသုထံၣ် ပှၤတဝီသးပှၢ်တဲယဲၢ်န့ၣ် တထံၣ်လီၤန့ၣ် အဝဲသ့ၣ်ဖှဲးန့ၣ် မဲာ်သၣ်လီၤမှဲၤလီၤဝါလၢကၠီၣ်ဒီး, ဝါ, ဖါတံၢ်ကၠီၤထူန့ၣ် အဝဲကၠီၣ်ထံမၤလီၤဖံးဧါဝဲနၤဧၢ, ပှၤ, တဘျီန့ၣ် ဖါတံၢ်ကၠီၤထူန့ၣ် တတဲပိၢ်တဲအါတၢ်ဘၣ်, ကွၢ်ဃီဒီးတဝီသးပှၢ်မဲာ်သၣ်ဘျါ, ပှၤတဝီသးပှၢ်တဲအီၤ တမံၤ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 န့ၣ် အိၣ်ခိးသးဖဲနီၤ, သုဒုးသုကိးတမ့ၢ်ယၤ, သုဆိကမိၣ်လီၤသုသးလၢပှၤမၤသုတဘူၣ်ဘၣ် ဒၣ်ဝဲ, တဘျီတဝီသးပှၢ်ဒီးပှၤန့ၣ်ဟဲက့ၤလီၤနၤ, ဟဲက့ၤတုၤဘျီဒ်န့ၣ် ဒီးမၢလီၤအပှဲၢ်န့ၣ် အပျဲၢ်န့ၣ် မ့ၢ်ဆဲးကျိးလၢလီၤပျံၤ မ့ၢ်လဲၤကိးဒ်ကလဲၤမၤတကၠိကၠိယၤသၢ, ပှၤဖါတံၢ်ကၠီၤထူဒီးပှၤဒီး ပှၤခံဂၤသၢဂၤလွံၢ်ဂၤယဲၢ်ဂၤဃုဂၤန့ၣ် ကွၢ်သးမဲာ်ကဲဒိၣ်ဖု, တမံၤမံၤတမံၤမံၤန့ၣ် ပအိၣ်လၢဒူပူၤတဝီပူၤတသ့လၢၤဘၣ် အံၤဒ်ပကဘၣ်ဖျိးလီၤ. ပှၤဒိၣ်ဖုတၢ်တဲအီၤ, ပှၤဒိၣ်ဖုကၠီၤထူ, တၢ်တဲန့ၣ်လဲၤတဲဖျါထီၣ်ကဲန့ၣ်ဘျီဒီး ပှၤ ကျဲကတၢၢ်ဘုသးလၢၤဝဲသၢ တၢ်အံၤဘၣ်စံၣ်လၢချ့လၢဆိလီၤ. အံၤဒ်ပှၤသုးဖိဟဲမ့ၢ်တုၤဒီး ပှၤတယွ့ဝဲတပာ်ဆွံဝဲဘၣ်. ပှၤဝဲသ့ၣ်န့ၣ် ခံထီၣ်ဝဲထၢၣ်ဖိမီၤဖိတၢ်ဖိတၢ်လံၤဝံၤန့ၣ် ပှၤတွဲထီၣ်ကပျၢ်ကန့ၣ် တနီၤကၠီၤဝဲဒၣ်ဘၣ်ဃးလၢဘုဘ့ၣ်ခၣ်သးယဲၢ်ဘၣ်. ခံမံၤတမံၤဂ့ၤလၢ အတမၤဆူးသးပ့ၤနီၣ်မၤဒၢၣ်အဖိမါမၤသံအဖိမါဒံး, သးပ့ၤနီၣ်န့ၣ် ပှၤကိးညါစဲးဝဲနၤ တမ့ၢ်တၢ်အီၣ်တၢ်အီလၢထၢၣ်ပူၤဒီး ကိၣ်ဖိနီၢ်ဖိတၢ်အီၣ်တစဲးတမှဲးဖိဒီး တသီဂီၢ်ဧါ, ဒ်ကတူၤယဲၢ်နၤတဲဖိစၢ်န့ၣ်, တဘျီန့ၣ် အဝဲသ့ၣ်သ့ၣ်န့ၣ် ကတဲာ်ကတီၤသးဝံၤလီၤဒီးထွဲထီၣ်ဖဲတဝီဃၢၤန့ၣ်, ထွဲထီၣ်ဖဲတဝီဃၢၤတဖျၢၣ်ဖိန့ၣ် ပှၤပှၤသုးဖိန့ၣ်ဟဲလီၤတုၤလီၤနၤဧၢ, ပှၤပှၤသုးဖိန့ၣ်ဟဲဖျဲၣ်မးနၤ မ့ၢ်ဘၣ်နီၤ, တဲဖိစၢ်န့ၣ် ဘၣ်လၢအဝဲကဟဲစၢ်တၢ်ဘူးထီၣ်ဘူးလီၤလၢဒူတဝီလၢဘၣ်လီၤ ပှၤလဲၤတဲကျၢကဒီးက့ၤနီၤန့ၣ် ဘၣ်လၢဘၣ်ဆၢဘၢတီၤယဲၢ်န့ၣ်နၤ ဝါ, ပှၤသုးဖိဟဲလီၤတုၤဖဲတဝီဃၢၤလီၤဒီး ဖဲလဲၣ်ဝဲတဲအီၤ ပှၤတဖှဲးန့ၣ်အိၣ်ဖဲလဲၣ်, အ့ တၢ်ထွဲဖဲတဝီဃၢၤဖဲလီၤတဲ, ဝ့ၢ် တကၠိဖိန့ၣ် ပှၤသုးဖိလဲၤစံၣ်လူၤလံ, လဲၤစံၣ်လူၤန့ၣ် ကွၢ်ထွဲခံဖျါနၤဧၢ, တကၠိဖိန့ၣ် ပှၤပှၤသုးဖိခးထွဲခံဒီးကျိလံ, ပှၤခးထွဲဝဲခံဒီးကျိန့ၣ် အဝဲသ့ၣ်သ့ၣ်န့ၣ် ဖုးမၤဆၢဖုးနၤဧၢ, ဝ့ၢ် တဘျီန့ၣ် အဝဲသ့ၣ်န့ၣ် ဟ့ၣ်ဒဝဲဒိၣ်ဖုး မၤခီမ့ၢ်ဖျဲး မၤခီမ့ၢ်ဖျဲး ပှၤသုးဖိဟဲလံဒဝဲ, ဒီးဖျဲးထီၣ်နၤဧၢ, ပှၤတဲကတၢၢ်န့ၣ် အဝဲသ့ၣ်န့ၣ် ပှ့ၤနၤတခွ့ယၤတခွ့ နၤစံၣ်ယၤစံၣ် ပှ့ၤမၤစၢၤလီၤသးတချုးဘၣ် သူၣ်ပိၢ်သးဝးဖဲန့ၣ် ပျံၤတၢ်ကလါနၤဧၢ, ဝဲလၢကျါန့ၣ် ပယီၤဖုပှၢ်တၢ်န့ၣ် မၤထီၣ်ဝဲကဲပိၢ်စါယဲလဲၣ်နၤဧၢ, ကအံၣ်ဝဲဒၣ်န့ၣ် တၢ်တဲဒၣ်ပှၤ ပှၤခးဘၣ်ဖဲအခီၣ်ဒဲန့ၣ် ဖးပျဲၢ်ရ့လးပူၤ, ဝံၣ်ဖးပျဲၢ်ဟီၣ်ကိးပသူလံ, ကိးကၠိဝဲဖါတံၢ်ကၠီထူဒီးပှၤန့ၣ်, ပတုာ်တသ့ဘၣ်, ပတုာ်ဒ်သံလၢာ်နၤ, ဖါတံၢ်ကၠီထူဒီးပှၤန့ၣ် ကံညါလီၤမၢ်ပ့ၤ ပှၤသုးဖိဟဲတုၤလီၤဒီး ပှၤတလူၤဝဲသ့ၣ်သ့ၣ်လၢၤဘၣ်. တၢ်မ့ၢ်ဖါတံၢ်ကၠီထူဒီးပှၤန့ၣ် ဟဲက့ၤကွၢ်ခူသူၣ်ခူလံၤတၢ်ဒ်နၤဧၢ, ကွၢ်ဒၣ်မ့ၢ်မ့ၢ်ဘၣ်ဃးဒီးဒၢဖုပယီၤတၢ်န့ၣ်ဒီး မ့ၢ်ပှၤကမၤယဲလဲၣ်နၤ. ပှၤတကၠိဖိန့ၣ် ပှၤသုးဖိန့ၣ် တၢ်တဲ ကွၢ်ဖဲတၢ်ခိၣ်တၢ်ဃၢၤန့ၣ် အိၣ်ဒီးနီၣ်လဲၤဖဲန့ၣ်တကုာ်အံၤ, ပှၤသုးဖိန့ၣ် တီတတီ တီတတီ တီတတီနၤဧၢ, ဝါ ပှၤတီလီၤတန့ၣ် ပယီၤဖုပှၢ်န့ၣ် ဟီၣ်ကိးပသူနၤ, ပှၤမ့ၢ်ကိးမိၢ်ကိးပၢ်ကိးမနုၤလဲၣ်သ့ၣ်ညါဘၣ်, ဖဲန့ၣ်ဟီၣ်ကိးပသူနၤ, တဘျီန့ၣ် ပှၤဒူဖိတဝီဖိဟဲတုၤလံနၤဧၢ, ပှၤဒူဖိတဝီဖိသ့ၣ်တဖၣ်န့ၣ် နာ်က့သ့ၣ်တၢ်တဲ ပှၤမ့ၢ်ဘၣ်ဃးတၢ်ဒီကိးန့ၣ် ဝဲသးဟ့ဝဲဒၣ်လံဒီး ပှၤတဝီသးပှၢ်ကွၢ်လီၤဝဲဒၣ် ကဲတၢ်တဲအီၤ သုးခိၣ်ယီၤ, ပှၤနသုတီၢ်ဒ်ယကွၢ်ဒီး တအါတိၢ်တအါယာ်ဘၣ်ဒိၣ်ဒိၣ်ဘၣ်နၤဧၢ, ကဲပျဲတီၢ်ဝဲသးနီၢ်ထံၣ်မးနၤ, ဒီးယၤသုတၢ်တဲအီၤ ဘၣ်နီတမံၤဝဲလဲၣ် ပျဲတီၢ်နၤကလီလီလဲၣ်, ဝ့ၢ်တဝီသးပှၢ်ဒီး ဖီၣ်ဒီးနီၣ်လဲၤန့ၣ် ဖးပျဲယၤလီၤညါချၢဃံန့ၣ် ပၢ် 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 ပှၤပျိၢ်တဆဲးမးယဲနၤ ဟီၣ်ပှၢ်တၢၢ်န့ၣ် နွံအ့ၣ်လီၤမးယဲလီၤ, တကၠိဖိဝဲတီၢ်ဝဲဝံၤလီၤဒီး ဝ့ၢ်ပှၤဒူဖိတဝီဖိလၢဖီၣ်ဒီးလၢာ်ကကွံာ်လီၤ, ခီခီခီ သုးခိၣ်ယီၤတဲအီၤ, တဘျီန့ၣ် တၢ်တဲဝဲဒၣ် ပှၤဘ့တအ့ၣ်ဒီးစုလၢချၢလံနၤဧၢ, ပှၤနၤပှၤဘ့တအ့ၣ်ဒီးစုလၢချၢလီၤန့ၣ် ပှၤသုးဖိန့ၣ် တၢ်တဲထူတ့ၢ်ယီၢ်တ့ၢ်ထဲးဒီးကျိခံန့ၣ် တၢ်မၤတမၤဝဲလၢသံဘၣ် မၤဆူးမၤဆါဝဲဒၣ်န့ၣ်, ပှၤဖါတံၢ်ကၠီထူဒီးပှၤန့ၣ်အိၣ်လၢအယံၤန့ၣ် ကွၢ်ကၠိဃီ အပှၤဖါပယီၤတဂၤန့ၣ်ဒီး ဘျးဖးန့ၢ်ဒၣ်ဝဲန့ၣ်ဒီး, ဝါ ဘျီန့ၣ်ပှၤသုးဖိကၢ်လံကဲ, နသုသ့ၣ်တဖၣ်သုကဲမနုၤလဲၣ် ကဲသးဒီကိးဧါတဲဝဲ, ပှၤကိးပျးလီၤဝဲန့ၣ်တဲပျး, သးကဲတၢ်ဒီကိး တဲလၢပယီၤကျိာ်န့ၣ် တၢ်ပှၤကညီသုးဒ်အါတက့ၢ်လၢတဲပယီၤကျိာ်ဘၣ်ယလီၤဒီး, ဝါ ကဲ, ဖဲနသုပှဲၤဆံကျါန့ၣ် ပှၤတီခိၣ်ရိၣ်မဲ ပှၤအခိၣ်ကတၢၢ်န့ၣ်မတၤတဂၤလဲၣ်, တဲပျး, ဝါ တတဲပျးဘၣ်နၤ, တကၠိဖိန့ၣ် ပှၤထူတ့ၢ်ယီၢ်တ့ၢ်ဒီးလံ, တကၠိဖိန့ၣ် ပှၤပှၤဒူဖိတဝီဖိကိၢ်လိာ်လီၤယဲနၤဧၢ, ဝါ ပှၤကဟဲမၤဒၢၣ်လီၤဒ်ဖးပျဲၢ်ပျံၤထီၣ်တၢ်ယဲနၤ, တဲဝဲဒၣ်တဲပျးဖါတံၢ်စီၤထူ, တဲသးဒိၣ်ဖုစီၤထူလီၤ ကဲဒၣ်ခိၣ်ပှၤတီခိၣ်ရိၣ်မဲန့ၣ်, ပမ့ၢ်တဲဒ်သိးလၢတၢ်ဖံးတၢ်မၤပူၤဒ် supervisor တဂၤယဲလီၤ ကဲပိၢ်စၢ်န့ၣ် ဝါ, တဘျီန့ၣ်မ့ၢ်ဘၣ်ဃးလၢတဝီသးပှၢ်ဒီး ကွၢ်ထီၣ်ဝဲဒၣ်သုးခိၣ်ယီၤမ့ၢ်သးန့ၣ် ကဲတၢ်တဲသုးခိၣ်ယီၤ, မ့ၢ်ဘၣ်ဃးလၢစီၤထူတဂၤဒီး အိၣ်ထီၣ်ဖဲဒူပူၤဒူပူၤလၢထီၣ်ပှၢ်ဒီးမါလၢညါန့ၣ် မၤဒုးမၤဒၢၣ်အမါန့ၣ် ဘိကိၣ်ကိးမုၢ်နံၤတခီ, အမါန့ၣ်တဲစိမးတဘူၣ်ဘၣ်, လၢခံန့ၣ် ပၢၢ်တုၤလၢအမိၢ်ဒီးအပၢ်မးန့ၣ် တယူးယီၣ်ပာ်ကဲတၢ်ဘၣ် တယွဲတၢ်ဘၣ်, မၤဒၢၣ်ထူတံၢ်ခးပၢၤဒီးအမိၢ်န့ၣ် တယံာ်တမီၢ်ဘၣ်န့ၣ် အမိၢ်ဒီးအပၢ်န့ၣ် အတၢ်သံသဒၣ်အီၤလံ, အံၤလီၤမၢ်တၢ်တနံၣ်ခံနံၣ် က့မ့ၢ်သးလဲၤဖံးလဲၤမၤဟဲက့ၤဒီးကပီၢ်ယၢ်လီၤက့ၤသး, ဘၣ်ဆဲးဘၣ် ဟဲက့ၤန့ၣ်ရၤန့ၢ်အလီၢ်ဒီး ဟဲက့ၤတုၤန့ၣ် မၤသံဒီးပှၤကညီခံဂၤ, ကိးတဲာ်ဝဲခိၣ်သၣ်ဃံန့ၣ် အံၤလဲၤပာ်ဝဲဖဲလဲၣ်မၤဝဲလၢဒုးတယၤတဘၣ်ဘၣ်, ဒ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ဒ်သုးခိၣ်ယီၤ, ပာ်အါလီၤလၢနစုပူၤလီၤ, ဖီၣ်မ့ၢ်ချုးမၤမ့ၢ်န့ၢ်ဒီး ကွၢ်ဖဲနတၢ်ဘၣ်သးလီၤ တဲဝဲဒၣ်. တဘျီန့ၣ် ပှၤလဲၤကိးဒီးန့ၢ်အဖိအမါလံနၤဧၢ, ပှၤလဲၤကိးဒီးန့ၢ်အဖိမါန့ၣ် ဖိမါဟဲလီၤန့ၣ်န့ၣ် ကွၢ်ဝဲဒၣ်ပှၤပှၤယီၤပယီၤလံဒီး တဘျီသုးခိၣ်ယီၤန့ၣ် စံးဝဲအဖိမါန့ၣ်, ကဲ တၢ်တဲအီၤဒိၣ်မုၢ်ပှၢ်, ဖိဒိၣ်မုၣ်, ဘၣ်ဃးလၢသုပၢ်ကၠီထူတဂၤန့ၣ် သုဝၤကၠီထူတဂၤမ့ၢ် သုသူၣ်အိၣ်သးအိၣ်အီၤဒံးဧါ, စံးဝဲဒၣ်ဖဲန့ၣ်, မ့ၢ်ဘၣ်ဃးလၢအဖိမုၣ်ဒီး နာ်က့သ့ၣ်သးလၢာ်ပာ်တကဲလံ, မၤဒၢၣ်မိၢ်, မၤဒၢၣ်ဃုာ်လၢကစၢ်, အမါနာ်က့သ့ၣ်ဒ်သးတအိၣ်လၢၤဘၣ် လၢတၢ်အဲၣ်တၢ်ကွံတအိၣ်ဘၣ်, ခိၣ်တီန့ၣ် တၢ်ဟဲက့ၤန့ၣ် သူၣ်ခုသးခုဒ် ဆိကမိၣ်သးလၢဒီမါဝၤဒီးဒီမါဝၤ, မ့ၢ်တဘျီညါဒ်ဖၠးသးယီၤစံးတဲာ်တဲာ်လီၤနၤဧၢ, ဝါ, ကွၢ်ရၤတၢ် သုးခိၣ်ယီၤမ့ၢ်သးန့ၣ် ကဲတၢ်တဲသုးခိၣ်ယီၤ မ့ၢ်ဘၣ်ဃးလၢသးဝၤဒီး တဘၣ်ဆဲးဃါလၢသးလၢၤဘၣ်, အဃိန့ၣ် သးဖၠးသးကၠီတဲာ်တဲာ်လီၤ, သးဖၠးသးယီၤစံးတဲာ်တဲာ်လီၤ တဲဝဲဒၣ်. အဃိန့ၣ် သုဖီၣ်မ့ၢ်န့ၢ်ဒီး အိၣ်ဖဲသုစုပူၤလီၤ, သုကပာ် သုကမၤသံဧါ သုကမၤမူဧါ ကွၢ်ဖဲသုကစၢ်သးန့ၣ်, ပှၤသုးဖိန့ၣ် ကွၢ်ဝဲတဘျီန့ၣ် ပှၤမၤဒၢၣ်ဝဲပယီၤလံ, မၤဒၢၣ်ပယီၤလံန့ၣ် သုးခိၣ်ယီၤတဲကဲ သုးဖိသ့ၣ်, အံၤဒ်ပမၤသံဝဲဒၣ်ပှၤတဂၤမ့ၢ်ချုးမ့ၢ်ဝံၤလီၤန့ၣ် ပှၤကလူၤဝဲဒၣ်ဘၣ်ဃးလၢတၢ်ဒီကိးတီၢ်တဖှဲးန့ၣ်, ဖးကၠီထူဒီးပှၤသ့ၣ်တဖၣ်န့ၣ် ပှၤကလူၤတုၤလၢချုးလီၤ, လူၤတချုးဘၣ်မးမးတပတုာ်ဘၣ်နၤ, ဝ့ၢ်, ဖါတံၢ်ကၠီထူကၠီထံမၤသးလံနၤ ဟ့ၣ်ဝဲဒၣ်ဝဲဒၣ်ဖု, လီၤညါလီၤဝဲဒၣ် ပှၤဖျိးဆိ ပှၤဖျိးဆိ, တဘျီန့ၣ် အဝဲသ့ၣ်န့ၣ်ဖျိးဒီးဆူညါနၤ, ကံထီၣ်ဝဲလၢတၢ်မဲာ်ညါတကပၤန့ၣ်, တဘျီန့ၣ် ပှၤသုးဖိန့ၣ် တပှ့ၢ်တချုးမၤသံဝဲဒၣ်ပယီၤတဂၤန့ၣ် ပှ့ၢ်မၤဆူးမၤဆါကိးပလိာ်ဝဲဘ့ၣ်န့ၣ် တပလိာ် တပလိာ် တပလိာ်န့ၣ်, မ့ၢ်ဖိဒံဖိသၣ်ဒ်တနီၤနီၤပှၤတပျဲကွၢ်ဘၣ်, မုၢ်လံၤမုၢ်ပှၢ်မးတနီၤနီၤကွၢ်တဘူၣ်ဘၣ်, ပှၤကွၢ်က့ၤကကိးဂၤလီၤနၤဧၢ, ဝ့ၢ်ပှၤကိးဝဲစုန့ၣ် တကၠီဖိန့ၣ် ပှၤဒီတဲာ်ဝဲစုဒ့ကီးန့ၣ် ပှၤဟီၣ်ကိးပသူနၤ, ဘၣ်လံဘၣ်လံ တဲဝဲဒၣ် မ့ၢ်ဘၣ်မၤသံဒီးမၤသံဝဲမး တဲဝဲ မၤဆူးမၤဆါဝဲသးတဂ့ၤ သုးခိၣ်ယီၤတဲလံပယီၤကျိာ်ယ့လီၤ, နသုသရၢၣ်နသုတ သးတလီၤဃာ်ပှၤကူပှၤကညီဒီး သးလီၤဂာ်လၢထွံၣ်သရံးဆါဒီး သုမၤသံပှၤညီဒီး သုတဆိကမိၣ် ဘၣ်က့ၤလၢသုကလဲၤဘၣ်လီၤ, ဟါ, နအဲၣ်ဒိးမၢပှၤမၤသံနၤလံဧါ, ပှၤဘီန့ၣ်မၤဆူးမၤဆါ မၤဆူးမၤဆါတုၤလၢမၤဆါဘျဲလီၤ, သုးခိၣ်ယီၤဆိကမိၣ်အလိၤညါလၢၤဘၣ်, ပှၤသ့ၣ်တဖၣ်န့ၣ် စံၣ်ကယံၤထီၣ်နၤဧၢ, သုးခိၣ်ယီၤကိးတရံးဝဲကိာ်ဘိဝဲန့ၣ်ဒီး ပှၤသ့ၣ်တဖၣ်န့ၣ် အတၢ်သံ, သံလီၤအးလီၤက့ၤဝဲလၢ တဝီသးပှၢ်စုပူၤန့ၣ် ကဲ, တၢ်တဲအီၤဖါတံၢ်, ယန့ၣ်မ့ၢ်ဒၣ်တဝီသးပှၢ်, ယမ့ၢ်ဘၣ်ဃးတၢ်တဂၤဒီးပစ့ကွံာ်ဝံၤလံ, လၢဝဲတဖှဲးဒီးအတၢ်စံၣ်ယံၤထီၣ်ယံၤထီၣ်ဒီး ပှၤ တကဲထီၣ်လၢၤဘၣ်နၤ, အဃိန့ၣ် ပကလဲၤလူၤဆိဘၣ်က့ၤအီၤ, မ့ၢ်ဘၣ်ဃးလၢတၢ်ဘှံးမ့ၢ်ရၤယၤကၠိၣ်ဒီး နကွၢ်ကျဲၤအံၤနီၤ တၢ်တဲအီၤ, တဝီသးပှၢ်တဲဘၣ်နီတမံၤဘၣ် တၢ်တဲအီၤ, ဖိဒိၣ်, သုးခိၣ်ယီၤ, မၤလၢတၢ်ဖံးတၢ်မၤတခီ, တၢ်ခါဒ်ထၢမတၢ်အံၣ်စပျဲၤလီၤ, သုးခိၣ်ယီၤကိးပှၤန့ၣ် ကဲသုးဖိသ့ၣ် ဖျီတခီတဝဲ, အတၢ်အိၣ်မးဂၤ 20 ဘျဲၣ်ဘျဲၣ်ယဲနၤဧၢ, ဘူးဒီး 30, ဃီတဘျီန့ၣ် အဝဲသ့ၣ်န့ၣ် လူၤပံယၤဝဲဒၣ် ဖါတံၢ်အကၠီၤထူအခံတဘျီဃီလၢနၤဧၢ, အိၣ်တီလၢလီၢ်ခံသ့ၣ်တဖၣ်န့ၣ် တဝီသးပှၢ်ပှၢ်တၢ်တဝဲခူၣ်လီၤက့ၤဖဲန့ၣ် ဘၢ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  ပှၤလဲၤပာ်လၢတၢ်ချၢန့ၣ် တမ့ၢ်ပှၤစုပှၤမျိုးယဲဘၣ်, မၤဖဲဘၢဘၢဘၢ တၢ်ဖိတၢ်လံၤမ့ၢ်ဘၣ်သးဟဲအီၣ်ဟဲအီၣ်ဒၣ်ဝဲ ပှၤတၢ်ကူၣ်ဘၢထီၣ်ဒီး ပှၢ်တဘျီန့ၣ် တၢ်တဝဲအိၣ်ဒီးဖဲန့ၣ် တၢ်တဝဲတသီဧါ ခံသီန့ၣ် ပှၤမိၢ်ဒၢအဝၤန့ၣ် ဟဲက့ၤတုၤ လၢတချုးဟဲက့ၤတုၤဘၣ်တနၤန့ၣ် ကဘၣ်ဖဲမုၢ်ဘၣ်လီၤဖဲန့ၣ် 4 နၣ်ရံၣ်ဘျဲၣ်ဘူးထီၣ် 5 နၣ်ရံၣ်န့ၣ် တၢ်ပိာ်ခွါကအိၣ်ဒီးတဂၤက့ၤ တၢ်အံၤ အဝဲကလဲၤဒ့ၣ်ထံလဲၤဒ့ၣ်နိနၤဧၢ, လဲၤဒ့ၣ်ထံလဲၤဒ့ၣ်နိန့ၣ် ပတဲမးတၢ်စူၤခါယဲန့ၣ်ဒီး မုၢ်ဟါလီၤချဲတကဲး ကဘၣ်ဖဲတၢ်ခံးလီၤဖဲကွၢ်လီၤခီၣ်ထံးဖျါန့ၣ်နၤဧၢ, ဟဲလီၤဒ့ၣ်ထံလၢ ထံနိဘိဘူးထီၣ်လၢပှၤမိၢ်ဒၢတဂၤန့ၣ်ဟံၣ်န့ၣ် ဟဲလဲၤဒ့ၣ်ထံန့ၣ် ရဲၣ်ရဲၣ်ရဲၣ်နၤဧၢ, ဒ့ၣ်ထီၣ်ဝံၤဒီးဃၣ်ဝဲသးကဟဲက့ၤနၤဧၢ, တၢ်သီၣ်ညါကြီကြီကး ကြီကြီကးကး, ပှၤတၢ်သီၣ်န့ၣ်လိၤလၢမုၢ်ဂၤမုၢ်ကမဲတၢ်န့ၣ်ဟံၣ်န့ၣ်, ဝ့ၢ်, တမုၢ်ဂၤမုၢ်ကမဲဒီးဖဲလဲၣ် တၢ်မုၢ်ဟါတတုၤတဝၢ်ဒီးဂဲၤဘၣ်လံဧါ, တဘျီန့ၣ် အဝဲမၤနီၢ်ခိကွၢ်လၢဟံၣ်ပူၤန့ၣ် အဝဲဖုမၤဆၢဖုနၤ, ကွၢ်ဖဲဃီထံးခိၣ်ခိၣ်ထီၣ်န့ၣ် ပှၤဆ့ၣ်နီၤဖဲန့ၣ်တဂၤန့ၣ် တၢ်တဲဝဲဒၣ်, ဒီးဟၢဖၢဖးဒိၣ်တဖျၢၣ်, တဘျီန့ၣ် တၢ်ဘၢလီၤဝဲဟၢဖၢန့ၣ် ထၢတဝဲဖိသၣ်တဂၤန့ၣ် ပှ့ၤဖိသၣ်န့ၣ် ဟီၣ်ကိးပသူ အပှ့ၤန့ၣ်ဒ်လီၤကကၠိလီၤကစဲးတမၤတဲာ်တၢ်ဘၣ်, အဝဲကၠီဝဲလၢကံပူၤန့ၣ် ဒဲဝဲထဲထဲဒီးမၤနၢၤဝဲဒၣ်ဖိယဲန့ၣ်, ပှၤဖိဒုးဃီၣ်လဲၤလိၤနၤ, မ့ၢ်ဘၣ်ဃးလၢတၢ်လီၢ်ခံတၢ်ပတီၢ်ခိၣ်ဖဲန့ၣ်ကုာ်န့ၣ် မုၢ်ဂၤမုၢ်ကမဲဆ့ၣ်နီၤထံသးဃဲဃဲဝံၤ တၢ်ပိာ်ခွါန့ၣ် ထံၣ်ဒ်အဝဲဖုမၤဆၢဖုဒီး ဝ့ၢ်ကၠီကျီဘီမၤဘူးဘူးလၢၤဘၣ်, က့ၤကံၣ်လံ, က့ၤကံၣ်ဒီးထံတၢၢ်န့ၣ် က့ၤကံၣ်, က့ၤကံၣ်တုၤဖဲတဝီပူၤလီၤ တဲပၠးဝဲပှၤဒူဖိတဝီဖိဒီးတဝီသးပှၢ်န့ၣ်, ပှၤဒူဖိတဝီဖိတဝီသးပှၢ်နီၢ်ကသ့ၣ်တၢ်တဲဝဲဒၣ်, မုၢ်မ့ၢ်နၤခီ မုၢ်မ့ၢ်နၤခီန့ၣ် အဝဲသ့ၣ်သ့ၣ်န့ၣ် တမံဘၣ်တဂဲၤဘၣ်ဘၣ်နၤဧၢ, မုၢ်နၤခီ မုၢ်နၤခီန့ၣ် ပှ့ၤဖိသၣ်ဃီမးမးန့ၣ် ဟဲလီၤဃီဖဲတဝီခိၣ်ထီ တဝီကပိာ်ကပၤ ဘၣ်ဘျီဘျီန့ၣ် ဟဲလီၤဃီတုၤလၢတဝီပူၤန့ၣ်, တၢ်မၤလၢဝဲ တၢ်မိၢ်ဒၢန့ၣ် အခိၣ်သၣ်ဃံဒီး တအိၣ်ဘၣ်မးဘၣ်ဒီး ဟီၣ်ကိးပသူကၠီမနုၤသ့ၣ် တၢ်တတဲဝဲက့ၤဘၣ်နၤ, ပှၤပတုၤလၢမုၢ်ဝါထီၣ်ကဒီးတဂီၤလီၤဒီး အဝၤန့ၣ် အတၢ်ဟဲက့ၤတုၤလံ, ဟဲက့ၤတုၤဘျီဃီလီၤဒ်န့ၣ် အတၢ်လဲၤဝဲဒၣ်လၢတဝီသးပှၢ်ဟံၣ်နၤ, လဲၤတုၤဝဲတဝီသးပှၢ်ဟံၣ်လီၤ သံကွၢ်ဝဲတဝီသးပှၢ်လၢတၢ်ဂ့ၢ်တၢ်ကျိၤန့ၣ်, တဘျီန့ၣ် တဝီသးပှၢ်တဲပၠးတၢ်ဂ့ၢ်တၢ်ကျိၤတတီၤဘၣ်တတီၤ တတီၤဘၣ်တတီၤလၢ ဖါတံၢ်ကၠီၤထူဒီးပှၤန့ၣ် တၢ်ဟဲက့ၤဒီၣ်တိာ်ဝဲဖိအမါန့ၣ် အတၢ်ဟဲလီၤဂဲၤဒၣ်ယဲန့ၣ်ယဲန့ၣ်, ပှၤတၢ်ပိာ်ခွါန့ၣ် လၢနကိးန့ၣ် အဝဲပျံၤတဲပြဲယဲန့ၣ်, တဘျီန့ၣ်က့ၤလၢဟံၣ်တဘူၣ်လၢၤဘၣ် အိၣ်ဝဲဖဲတဝီသးပှၢ်ဟံၣ်န့ၣ် ကွၢ်ကွၢ်ခဲမနၤကီး မ့ၢ်မတၤဒုးကကဲထီၣ်သးတမံၤလဲၣ်, ကခိးကွၢ်တၢ်အိၣ်သး တၢ်မ့ၢ်တကဲသးနီတမံၤဘၣ်ဒီး ကက့ၤလၢဟံၣ်တဘျးဖိမး ဆိကမိၣ်ဝဲဒၣ် ကက့ၤကွၢ်တၢ်အိၣ်သး, ဝဲမၤထီၣ်ဖဲမုၢ်ဟါလီၤတုၤဘျီန့ၣ်န့ၣ်, ဝ့ၢ်တၢ်တဝဲအဖိန့ၣ် ဟီၣ်ကိးပသူသီၣ်လံ, ကလုၢ်န့ၣ် တကထၢထၢဖဲန့ၣ် ခံကထၢထၢဖဲန့ၣ် ဟီၣ်ကိးပသူနၤ ဝဲဖဲန့ၣ်တၢ်တနၤခံနၤလီၤန့ၣ် ပှၤဖးပျဲပျံၤန့ၣ် တဲတဝီသးပှၢ်ဧၢ တၢ်အံၤဒီးကဘၣ်မၤတၢ်တမံၤမံၤအသး, ပှၤမ့ၢ်သးနာ်က့သ့ၣ် သးဖိသးမါနၤ တၢ်မၤသးက့ၤလံသးဟံၣ်တဘူၣ်ဘၣ် တဝဲမၤဘူးတဘူၣ်ဘၣ် မၤအၢလီၤကဲလဲၣ်. တဝီတဘျီန့ၣ် တဝဲတဝီသးပှၢ်န့ၣ် အိၣ်ဖှိၣ်လီၤရိဖှိၣ်လီၤလံ ဒိထီၣ်ကျိးန့ၣ် ကျိ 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 ကျိနၤ ပှၤအိၣ်ဖှိၣ်ရိဖှိၣ်လီၤန့ၣ် တဝီသးပှၢ်တဲကဲ ဖိသ့ၣ်လံၤသ့ၣ်ဧၢ, အဒ်မ့ၢ်ဘၣ်ဃးလၢတၢ်တဲဝဲဒၣ်ဖိဒိၣ်မုၣ်ဒီးအမိၢ် ဝဲဒၣ် အမိၢ်ခံဂၤန့ၣ်ဒီး ပှၤသံန့ၣ် ခိၣ်သၣ်ဃံတအိၣ်ဘၣ်, အံၤဒ်သံဆူၣ်သံကၠီၤလီၤ, တထံၣ်ပူၤနၢကျဲဘၣ်, က့ၤလၢကျဲက့ၤလၢလီၢ်တဘၣ်ဘၣ်. အဃိန့ၣ်ဒီး ပကဘၣ်ဃုဝဲသရၣ်နီတဂၤ, ပမ့ၢ်တဃုသရၣ်ဘၣ်ဒုးဘၣ်ဒီး တၢ်ဒီဖိမုၣ်ဒီဖိမိၢ်သ့ၣ်တဖၣ်န့ၣ်ဒုးဘၣ်ဒီး တၢ်တဘှ့ၣ်တဘှီၣ်ဘၣ်နၤ, ဃုယဲဒၣ်ပှၤကညီဖဲန့ၣ်ယဲၢ်ဂၤ. ကဲ တၢ်တဲအီၤဒိၣ်ဖုသ့ၣ်, နသုယဲၢ်ဒီး ပအးလီၤမူဒါလၢသုစုပူၤလီၤ. လဲၤလီၤလၢမုၢ်နုာ်တကပၤန့ၣ် သုဟးဃုဆိဝဲသရၣ်ဒၣ်, မ့ၢ်ကဘၣ်တဂၤယၤ တၢ်တဲအီၤ, မ့တမ့ၢ်ဒီးပှၤ ပတမံဘၣ်မးတဂဲၤဘၣ်ဒီး ပဘၣ်ဖံးဘၣ်မၤတၢ်နးနးကျိၤကျိၤယဲၢ် တၢ်ဘှံးတၢ်တီၤတၢ်မး. တဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ် ထီၣ်လီၤခီလၢမုၢ်နုာ်န့ၣ် လဲၤဃုဝဲသရၣ်နၤ. ပှၤမ့မ့ၢ်တဝီသးပှၢ်န့ၣ် အိၣ်ခိးကနၣ်ဝဲတၢ်ကစီၣ်န့ၣ် အိၣ်အိၣ်ပၢၢ်တုၤလၢမုၢ်ဟါလီၤကဒီးတဟါ ခံဟါနၤဧၢ, ပှၤယဲၢ်န့ၣ်ဒ်ဟဲက့ၤလံ, ဟဲက့ၤန့ၣ် ဟဲက့ၤဒၣ်သၢဂၤလီၤနၤ, ဟဲက့ၤတုၤဒီးဖဲတဝီသးပှၢ်လၢတဝီသးပှၢ်တၢ်ပျီဒိၣ်ဖု, သုဃုသရၣ်ဘၣ် ဝဲဃုသရၣ်တဘၣ်ဘၣ်နၤ တၢ်တသီခံသီနၤဒိၣ်ဖု, ဝီသးပှၢ်ကွၢ်ဃီၤဒီးဖျီၣ်နၤန့ၣ်, နသုလဲၤယဲၢ်ဝဲသုက့ၤခံဂၤလၢ် သၢဂၤလၢ် လၢဝဲခံဂၤမး, လၢဝဲခံဂၤန့ၣ် အတၢ်ခွဲးန့ၢ်သးတကၠိၢ်ယဲ တဲဝဲကလဲၤဃုသရၣ်လၢဝဲတကပၤ, အဃိန့ၣ် ပဟဲက့ၤဆိမး, ဘျီန့ၣ် တဝီသးပှၢ်တဲမ့ၢ်န့ၣ်မၤဒ်အံၤ, သးနၢ်ဟူဖဲမဟါကီးန့ၣ် ပှၤတဲသရၣ်အိၣ်တဂၤလၢမူထီၣ်န့ၣ် ဖဲတဝီဖဲန့ၣ်တဖျၢၣ်န့ၣ်, သရၣ်ဒၣ်န့ၣ်အမံၤန့ၣ် မ့ၢ်ယဲန့ၣ်ယဲန့ၣ်, သရၣ်တၢ်အူတၢ်ပီသရၣ်ဒၣ်န့ၣ် အဃိန့ၣ်ဒီး နသုလဲၤထီၣ်ဒံး နသုလဲၤဃ့တၢ်မၤစၢၤလၢအိၣ်ဒံးတၢ်တဲအီၤ, မ့ၢ်ပှၤသၢန့ၣ် ဟဲက့ၤတုၤန့ၣ် တအိၣ်ဘှံးအိၣ်သါဘၣ်ဒီး ဖျီဒၣ်ရဲၣ်လီၤနၤ, ဝဲတၢ်တဲဝဲဒၣ် အဝဲသ့ၣ်သၢန့ၣ် လဲၤဝဲဒၣ်န့ၣ် အဝဲသ့ၣ်သၢန့ၣ် လဲၤဒီးလဲၤ, လဲၤဒီးလဲၤမ့ၢ်တဲလၢဖဲန့ၣ် လဲၤတုၤမးဖဲသရၣ်ဖးဒိၣ်န့ၣ် ဒူသဝီန့ၣ်, သရၣ်ဖးဒိၣ်တၢ်န့ၣ် တမ့ၢ်လၢပှၤဂ့ၤယဲၢ်ဘၣ်, ပှၤအၢပှၤသီဒီကျီၢ်ညါယဲၢ်လီၤ. အိၣ်ဒီးအပျဲၢ်တဂၤနၤ သရၣ်ဖးဒိၣ်တၢ်န့ၣ်, အိၣ်ဒီးဖဲဒူပူၤသဝီပူၤန့ၣ် ကဲဒၣ်ပှၤကညီတဂၤလၢပှၤအူတၢ်သ့ ပှၤလိတၢ်သ့, လဲၤလၢပှၤဟံၣ်ပှၤဃီ, မ့ၢ်ဘၣ်သးအီၣ်တၢ်ဒိးတၢ်လၣ်န့ၣ် ဒဲးအီၣ်, ပှၤတဲတဘူၣ်ပှၤတဲန့ၣ် အူပှၤကညီသ့ၣ်ဝံၤလီၤ. မ့ၢ်ဘၣ်ဃးလၢလီၢ်ကီပှၤမ့ၢ်တလဲၤပှၤကျီၢ်ပှၤပနၢ်, ပဟံၣ်လီၢ်ခံန့ၣ်ဒုးအိၣ်တဘျုးဒုညါ, ပှၤဟဲဟံးက့ၤဒီးတဘူၣ်ဘၣ်, ဟဲကဟံးဘူၣ်ဒီး သံကိးဒီးယဲၢ်လီၤနၤ. ပှၤ တဘျီလဲၤလီၤ ပှၤသ့ၣ်သ့ၣ်သၢန့ၣ် လဲၤလီၤတုၤဖဲသဝီပူၤလီၤဒီး သံကွၢ်ပှၤဒူဖိတဝီဖိလၢသရၣ်န့ၣ်ဟံၣ်အိၣ်လဲၣ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ်လဲၤဝဲလၢသရၣ်ဟံၣ်န့ၣ် လဲၤတဲဝဲသရၣ်လၢတၢ်ဂ့ၢ်တၢ်ကျိၤဒ်အံၤဒ် ပှၤလိၣ်တၢ်မၤစၢၤနၤ, ယမၤစၢၤမ့ၢ်န့ၢ်ကျိၣ်ဖိစ့ဖိဒီး ပှၤကဟ့ၣ်သါနၤ ဖဲန့ၣ်တစဲးဖိတမှဲၤဖိ စုဘူးခီၣ်လဲၤထဲန့ၣ်ထဲန့ၣ်, ပှၤတဝီသးပှၢ်တကိးထီၣ်လၢအပျဲၢ်န့ၣ်, ကိးထီၣ်ပျဲၢ်လီၤဒီး ပှၤအဝဲသ့ၣ်သ့ၣ်ခဲန့ၣ် ပျးထီၣ်ဝဲပှၤသၢန့ၣ်ခံန့ၣ်, ဟဲက့ၤဝဲနၤ ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤကဒီးလၢကျဲန့ၣ် တဝီသးပှၢ်သံကွၢ်အီၤ ကဲတၢ်တဲအီၤ ဖိဒိၣ်သ့ၣ်, မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤယဲန့ၣ်ဒီး တၢ်ကဲဝဲဖုသးပှၢ်မးတဂၤန့ၣ်, မ့ၢ်ဘၣ်ဃးတၢ်ဂ့ၢ်တၢ်ကျိၤကဲထီၣ်သးယဲ ခီၣ်ထံးခီၣ်ဘိန့ၣ် ကဲတဲပၠးဒ်အကဲထီၣ်သးယဲလဲၣ် တၢ်တဲအီၤ အဘျီန့ၣ် ဖါတံၢ်သၢန့ၣ် ကွၢ်ထီၣ်ဝဲဖုသရၣ်မဲာ်သၣ်န့ၣ် ပှၤမ့ၢ်ဘၣ်တၢ်တဲအီၤဖု, ခီၣ်ထံးခီၣ်ဘိခါန့ၣ် တၢ်တဲဝဲဒၣ်, မ့ၢ်ဘၣ်ဃးလၢသးတီၢ်ကိးမး ကိးဝဲတၢ်ဒီၣ်ကိးန့ၣ် တၢ်ဟဲလီၤဒီၣ်တိၤဝဲဒၣ်, ဘၣ်ဃးလၢပှၤမိၢ်ဒၢန့ၣ်ဟၢဖၢ, ပှၤမိၢ်ဒၢတဂၤန့ၣ် ဒီးအခိၣ်သၣ်ဃံ ဒီးအမိၢ်မုၣ်ကမဲန့ၣ် အခိၣ်သၣ်ဃံ, အဝၤန့ၣ် တၢ်တအိၣ်ဘၣ် တၢ်လဲၤဝဲဒၣ်လၢအဟံၣ် က့ၤဒၣ်လၢအမိၢ်ပၢ်ဟံၣ် က့ၤကွၢ်ဒၣ်မိၢ်န့ၣ်ဆိးက့ အဃိန့ၣ်အသံန့ၣ် တဲဝဲဒၣ် ပှၤတမၤဂ့ၤမၤဝါတဘၣ် အဃိန့ၣ် အဝဲလီၤထီၣ်လံ. တကးဝဲဝဲထုးထီၣ်ဝဲအဖိဆံးဒီးန့ၣ် ပှ့ၢ်ဒီးဟီၣ်ကိးပသူ တဲဝဲဒၣ်လီၤတၢ်ကိးမုၢ်ဟါကိးမုၢ်ဟါမၤတပ့ၢ်ဘၣ် တၢ်တဲအီၤသရၣ်ဧၢ, အံၤဒ်တမံဘၣ်ဘၣ်တဂ့ၤဘၣ် မံဘၣ်တစဲးဖိဒီးမုၢ်ဝါထီၣ်ဒီးကဘၣ်လဲၤဖံးလဲၤမၤ ပှၢ်တၢ်ဖံးတၢ်ဝဲဒီး ပှၢ်ကိးတက့ၢ်လၢၤဘၣ် အဃိန့ၣ် ပဟဲဃ့နတၢ်မၤစၢၤလီၤ သရၣ်နၤ. သရၣ်တဲအီၤတဘၣ်တၢ်နီတမံၤဘၣ် တၢ်ဂ့ၢ်တၢ်ကျိၤကလီကလီလီၤ တၢ်တဲအီၤ. ဝါ မ့ၢ်သရၣ်န့ၣ် ဆိကမိၣ်သး ပှၤမိၢ်ဒၢယဲ ယဃုဖးယံာ်လၢ ယဃုတဘၣ်ဘၣ်နၤ, ဘၣ်ပိာ် ယကမၤန့ၢ်ဝဲဖိဃ့တထံၣ်, မၤန့ၢ်ဖိဃ့မ့ၢ်န့ၢ်ဒီး ယကမၢခိးဟံၣ်ခိးဃီနကွၢ်ဒီးဂ့ၤနၤဧၢ, အဝဲဆိကမိၣ်ဒီးလၢတၢ်အၢတၢ်သီတကပၤနၤ, န့ၣ်ပၠးမိၢ်လံ, မိၢ်လံ မိၢ်လံ ပှၤ တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် အဝဲဟဲက့ၤနၤ ဟဲက့ၤဟဲက့ၤ ဟဲက့ၤက့ၤဖဲမုၢ်ဝါထီၣ် 8 နၣ်ရံၣ်လီၤဒီး ဟဲက့ၤတုၤမးယံလီၤနၤ. ပှၤဟဲက့ၤတုၤလီၤန့ၣ် ပှၤတဝီသးပှၢ်ဒီးတူၢ်လိာ်ခီၣ်ဆၢမုၢ်မုၢ်နီၢ်နီၢ်လီၤ. တဝီသးပှၢ်တဲပှၢ်သရၣ်ဧၢ တၢ်ဘျုးတၢ်ဘျုးဒီး ပှၢ်လၢလဲၤကွဲန့ၢ်နၤယဲအံၤ လဲၤဖံးန့ၢ်နၤ, နသူၣ်အိၣ်သးအိၣ်ဟဲမၤစၢၤဘၣ်. တဘၣ်နီတမံၤဘၣ် တၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ်, တၢ်ဂ့ၢ်တၢ်ကျိၤဝဲတမ့ၢ်တၢ်နီတမံၤမံၤဘၣ် တၢ်တဲအီၤ ကဲ, မ့ၢ်ဘၣ်ဃးလၢပှၤဟံၣ်ပှၤဃီဖျၢၣ်န့ၣ်အိၣ်ဖဲလဲၣ်. အိၣ်လၢတၢ်တဝဲတဝီမုၢ်နုာ်တကပၤန့ၣ် လၢတဝီခံလီၤန့ၣ်, ခဲမဟါကီးမး, မုၢ်မ့ၢ်ဟါမ့ၢ်တုၤမးသးကစးထီၣ်တၢ်ရဲၣ်တၢ်ကျဲၤတဝဲ. ပှၢ်တဘျီတဘျီန့ၣ် မ့မ့ၢ်လၢပှၤခံဂၤန့ၣ် အဝဲဟဲက့ၤန့ၣ် ဟဲက့ၤကွဲသီခါပှၢ်တပၤယံၤနၤဧၢ, သီခါပှၢ်တပၤကဲဒၣ်သီခါပှၢ်လၢအဝၢ်ဒိၣ်ယံၤနၤ, ခံမံၤတမံၤတၢ်အူတၢ်ပီဒီးပှၢ်ဖးန့ၣ်, အိၣ်ဒီးပကတဲမးသ့ၣ်လးဒီးကျၢၤကျၢၤပှဲၤပှဲၤလီၤ. တဲတၢ်လၢကၠီတကၢ်ဖဲတကၢ်သ့ၣ် တဲတၢ်နံၤတၢ်အံၤ တဲတၢ်သိးညိၣ်သိးပှၢ်လီၤယူးယီၣ်ပာ်ကဲလီၤ. တဘျီန့ၣ်န့ၣ် တၢ်တဲဝဲဒၣ်အဝဲသ့ၣ်သ့ၣ်တဖှဲးန့ၣ် ဘူးဖဲမုၢ်ဘၣ်လီၤ 4 နၣ်ရံၣ်လီၤ ဟဲက့ၤတုၤ, ဟဲက့ၤတုၤလီၤဒီး ပှၢ်တဝီသးပှၢ်ကွၢ်လၢန့ၣ်ခံဂၤန့ၣ် တၢ်ဟဲက့ၤကွဲလၢသီခါပှၢ်တပၤနၤ, ပှၢ်ဘျီန့ၣ် ပကတဲမးတဝီသးပှၢ်န့ၣ် တူၢ်လိာ်ခီၣ်ဆိဝဲလံ, မ့မ့ၢ်လၢတၢ်ဖုသရၣ်တဂၤနၤဒီး ကွၢ်သီခါန့ၣ် ကွၢ်တမုာ်နၤ, တဘျီန့ၣ် အဝဲစံၣ်လီၤန့ၣ် အဝဲလဲၤဝဲလၢတဝီကတီၢ်ထံးန့ၣ် ကိးခိးလၢမုၢ်ဟါမးဒီးကလဲၤလီၤမး ပှၢ် တဘျီန့ၣ်ဘျီန့ၣ်န့ၣ် တၢ်တဲဝဲဒၣ်တဝီသးပှၢ်န့ၣ် တူၢ်လိာ်ခီၣ်ဆၢဝဲဒၣ်ဖုသီခါဝံၤလီၤဒီး ဖုသီခါတဲဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်သးနၢ်ဟူလံ တဲဖဲတကးဖုပှၢ်ခံဂၤတဲပၠးသးန့ၣ်, အဃိန့ၣ် ခိးကွၢ်လၢမုၢ်ဘၣ်လီၤမုၢ်ဟါလီၤမး ဒီးပတၢ်တဲအီၤပကလဲၤသိၣ်လဲၤသီက့ၤတၢ်ဝံတၢ်ကျါသ့ၣ်တဖၣ်န့ၣ်, မ့တမ့ၢ်ဒီးကစၢ်တက့ၤဘၣ်လၢလီၢ်မုၢ်လီၢ်ခုၣ်ဘၣ်, မၤက့လဲၤလိာ်ဒိၣ်တပ့ၢ်ဘၣ် ကဲထီၣ်တၢ်ဒဲးတိၢ်တၢ်ဒဲးဘးတၢ်မး နပှၢ်ပမ့ၢ်တဲလၢဖုန့ၣ် အိၣ်အိၣ်အိၣ်န့ၣ် မုၢ်ဟါလီၤကဒီးတဟါနၤ, မုၢ်ဟါလီၤကဒီးတဟါလီၤဒီး ပှၢ်ဖုသီခါနာ်က့သ့ၣ်ဒီး ကတဲာ်ကတီၤထီၣ်ဘၣ်တၢ်ဖိတၢ်လံၤလံ, တၢ်မၤလၢသရၣ်န့ၣ်ဒီးလဲၤဆိနၤဧၢ, ဝဲလဲၤဆိလၢအဝဲဒၣ်ဖုသီခါမံညါ, အဝဲလဲၤလီၤတုၤဖဲတဘိးတယံၤဖဲပှၤဟံၣ်ခီၣ်ထံးလီၤဒီး ပှၢ် တဘျီန့ၣ် အဝဲထံၣ်တၢ်လၢတၢ်မဲာ်ညါန့ၣ် တၢ်မိၢ်ဒီးန့ၣ် အခိၣ်သၣ်ဃံတအိၣ်ဘၣ်ပှၢ်တကတၢၢ်နၤ, ပှၢ်အပျဲၢ်န့ၣ်ပျံၤတၢ်ကယီကယီ ပှၢ်တၢ်မိၢ်ဒီးန့ၣ် ဟဲဖီၣ်လၢအဖိန့ၣ် ဖိဟီၣ်ကိးပသူ, တကၠိၢ်ဖိလီၤဒီးသရၣ်တဲအီၤ တၢ်တဲအီၤ တၢ်လံၤမုၣ်, တၢ်လံၤဖိ, ကဲ, တဘျီညါဒ်သိးအိၣ်ဒၣ်ဖဲဒူပူၤသဝီပူၤဒ်သုမၤတၢထီၣ်တၢလီၤဝဲညီ, မ့ၢ်ဘၣ်ဃးလၢနဖိခွါတၢ်လံၤဖိတဂၤန့ၣ်ဒုး သးကက့ၤကွဲအီၤတထံၣ် သးကကမၢက့ၤအိၣ်တသး. ဖိခွါန့ၣ်ကွၢ်ဂ့ၤဖု, နၤန့ၣ်တမ့ၢ်ယပၢ်ဘၣ်, ဘၣ်လီၤနဘၣ်ဟဲက့ၤကွဲယၤန့ၣ်ဧါ. ဟ့ဒီးကွၢ်ဝဲ နဖိဒံဖိသၣ်နကတဲအါတဲစှၤယၤန့ၣ်ဧါ, နသုရၢအံၤန့ၣ် ဆိကမိၣ်ဝဲဒၣ် ယကပျံၤသုန့ၣ်ဧါ. တဲကတၢၢ်န့ၣ် ဝဲရိးတၢ်အူတၢ်ပီလံ, အဝဲရိးတၢ်အူတၢ်ပီဖၢမုၢ်န့ၣ် ဝဲရိးတကတၢၢ်ဒီး သီခါပှၢ်ဟဲတုၤနၤ, သီခါပှၢ်ကွၢ်ဃီၤဒၣ်ဖုသးပှၢ်တမံၤသးန့ၣ် ကဲ တၢ်တဲအီၤ, ဖုအဝဲဒၣ်ကၠီတကၢ်ဧၢ, ဝံသးစူၤလီၤတကၢ်ဖုပှၢ်, ပတမၤက့ၤတၢ်တဂ့ၤတဝါသ့ၣ်တဖၣ်န့ၣ်ဘၣ်လံ, နမၤတၢ်အၢတၢ်သီန့ၣ်ရၤတလၢလံ, အဃိန့ၣ် တၢ်လၢနကဟံးဝဲပှၤဖိဃ့ဒၣ်, နကဆိးတံၢ်ဝဲပှၤဝံပှၤကလၤတဂၤန့ၣ် ဒဲးတိၢ်ဒဲးဘးရၤမး, ဘၣ်မနုၤဃိလဲၣ် အဝဲသ့ၣ်န့ၣ် ဘၣ်တူၢ်ဘၣ်တၢ်ခီၣ်ဘၣ်တၢ်လံ, နတၢ်သူၣ်ဖှီၣ်သးဖှီၣ်ဒီးတၢ်သးဝံၤလီၤဒိ, အဃိန့ၣ် နၣ်ရံၣ်ဆၢကတီၢ်တုၤလံ အဝဲသ့ၣ်န့ၣ် ကဘၣ်က့ၤကတၢၢ်ထီၣ်က့ၤ, အံၤဒီးနကဆိးတံၢ်ဂၤတကထၢဒီး ဒဲးတိၢ်ဒဲးဘးရၤမး. ကွၢ်ဝဲဖုသီခါမဲာ်သၣ်န့ၣ်, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တဘၣ်ဆဲးဃါဒီးသးဘူၣ်သီခါဘၣ်တဝဲဒၣ်. တဘျီန့ၣ် သီခါပှၢ်ဟဲဃီၤဖြီဖြီ သီခါပှၢ်ကွၢ်ဝဲဒၣ်မဲာ်သၣ်နၤဧၢ, ကွၢ်တုၤဝဲမဲာ်သၣ်တဘျီန့ၣ် ဝဲကွၢ်သီခါပှၢ်န့ၣ် ပှ့ၢ်ဝဲကၠီၣ်ထံသးနၤ ကွၢ်သီခါပှၢ်တဖၣ်န့ၣ် မုၢ်ဆါခီန့ၣ် ကွၢ်လီၤဃာ်ဒီးပှၤကညီသူၣ်ဂ့ၤသးဝါမူမူနီၢ်နီၢ်လီၤ. တုၤလၢတၢ်ကွၢ်သပှၢ်ကတၢၢ်လီၤဃာ်ဒီး အိၣ်ဒီးအဟံးတကၠိၢ်ယဲနၤ တၢ်စိတၢ်ကမီၤန့ၣ် ဝဲဖုသရၣ်န့ၣ် ကွၢ်ဝဲသီခါပှၢ်တဖၣ်န့ၣ် မဲာ်သၣ်တဘူၣ်လီၤနၤ, လၢဘၣ်ဒီးသီခါတဖၣ်ဒီးတၢ်စိတၢ်ကမီၤဆူ, မ့ၢ်ဘၣ်ဒုးသးတၢ်အူတၢ်ပီတကပၤနာ်က့သ့ၣ်ဒုး ဘၣ်ဒီးဒုးတနၢၤဘၣ်နၤ, ပှၢ် အပလၢၢ်ဘၣ်တၢ်ကိၢ်တၢ်ဂီၤတကၠိၢ်ယဲ. တဘျီန့ၣ်ကွၢ်ဃီၤပှဲၤန့ၣ်, ကဲ, ဖုလံၤက့ၤတဃီဖုတဲ ဒီးအပျဲၢ်တၢ်ဖုတမၤလၢၤအီၤ, မၤလၢၤဘၣ် မၤလၢၤဘၣ်တဝဲ, လၢတပှဲၤဟဲမၤတ့ၢ်တၢ်တၢ်မၤဃုာ်လၢၤဘၣ်တဝဲ. ပှၢ်တဘျီန့ၣ်ဝဲက့ၤဝဲတဘျီဃီန့ၣ် တမံတ့ၢ်လၢၤဘၣ်တၢ်တနၤညါန့ၣ် က့ၤဒၣ်ရဲၣ်ဝဲလၢတၢ်လီၢ်တၢ်ကျဲန့ၣ်, တဘျီန့ၣ် ဖုသီခါဟဲဃီၤလံ ကဲ, တၢ်တဲအီၤတကၢ်မုၢ်ပှၢ်, တကၢ်မုၢ်ပှၢ်သ့ၣ်ဧၢ, တကၢ်ဖိတၢ်လံၤ, အဒုးဖုဒုးဟဲတၢ်တဘျီညါဒုး ကနဲၣ်က့ၤန့ၢ်နသုကျဲ, ကထုးဖးသးကမဲာ် ကရဲၣ်န့ၢ်နသုထံ ဝဲတဘျီန့ၣ် သီခါပှၢ်န့ၣ် ထုးဖးသးကမဲာ်တၢ်လံ, ထုးဖးသးကမဲာ်တဖျၢၣ်ဖိန့ၣ် ဖိသၣ်တၢ်န့ၣ် တၢ်တဟီၣ်လၢၤဘၣ်. တဘျီန့ၣ် အတၢ်နံၤက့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 ၤဒီး အသူၣ်ဖှံသးဖှံဒီး အဖိသၣ်မုၢ်ဆ့ၣ်မုၢ်ဂီၤယဲန့ၣ်နၤဧၢ. ဝဲတဘျီန့ၣ် သီခါတပှၢ်န့ၣ် တဲဝဲထုးဖးသးကမဲာ်တဖျၢၣ်ဖိန့ၣ် ရဲၣ်န့ၢ်ထံတဖျၢၣ်ဘျီန့ၣ် တၢ်ဝံတၢ်ကျါဟါန့ၣ် လီၤမၢ်နၤ, လီၤမၢ်လီၤန့ၣ် တၢ်တဲဖဲဟံၣ်အပူၤဒုးနအုၣ်ထီၣ်လံနၤ, ဝ့ၢ်, တၢ်ပကတဲမးဖဲတၢ်ဘၢၣ်စၢၤန့ၣ် တၢ်နံၤပှဲၤန့ၣ်သီပှဲၤန့ၣ်ဒုး နအုၣ်ထီၣ်ဝဲသ့ တဘျီန့ၣ်ဘျီ တၢ်တဲဝဲဒၣ်သီခါပှၢ်န့ၣ် ကွၢ်တဝီသးပှၢ်မဲာ်သၣ်န့ၣ် ကဲ တၢ်တဲအီၤတကၢ်ဖုပှၢ်, အံၤဒုးမၢလၢနပှၤသ့ၣ်တဖၣ်န့ၣ် လဲၤထီၣ်မၤဝံၤမၤစ့က့ၤပှၤကၠိသ့ၣ်တဖၣ်န့ၣ် ပကဘၣ်ဒွဲၣ်ထီၣ်ဒံး တၢ်တဲအီၤ. အဃိန့ၣ် တမံၤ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 ဒီး အဟံၣ်အဃီလၢဒီး အမ့ၢ်ကစၢ်မ့ၢ်တအိၣ်လၢၤဘၣ်ဒီး သုဒွဲၣ်ထီၣ်က့ၤအီၤ သုဃိထီၣ်က့ၤလီၤ တၢ်တဲအီၤ. တဘျီမ့ၢ်ဘၣ်ဃးလၢအဝၤဒီး တဝီသးပှၢ်ကွၢ်လီၤမဲာ်သၣ်, ကဲတၢ်တဲအီၤ ဖိဒိၣ် နဟံၣ်နဃီလၢနကအိၣ်ဒံးအတံၤတဲ အိၣ်ညါလၢၤဘၣ် တဝဲ ဖိမါတအိၣ်လၢၤဘၣ်ဒီး အိၣ်တမုာ်လၢၤဘၣ်. အဃိန့ၣ် မၤဝံၤမၤစ့မ့ၢ်ဝံၤဒီး ကသးကက့ၤအိၣ်က့ၤလၢသးမိၢ် တဝဲဒၣ်. တဘျီန့ၣ် ပှၤဒူဖိထီဘိလဲၤထီၣ်ဖဲဟံၣ်ပူၤန့ၣ် လဲၤထီၣ်ဘၣ်ပျံၤတၢ်ယဲနၤဧၢ, တဝီသးပှၢ်တဲအီၤ သုပျံၤမနုၤလဲၣ် ပှၤသံလံဒီး လဲၤထီၣ်လဲၤထီၣ်, ပှၤလဲၤထီၣ်လံနၤ, လဲၤထီၣ်ထံလီၤန့ၣ် ဖဲသးလၢပူၤန့ၣ် ပှၤမံနီၤဘျၢယုၢ်ခံကျီၢ်ပူၤန့ၣ် အကပၤန့ၣ်ဒုးတၢ်တဲဝဲဒၣ် အဟၢဖၢၣ်န့ၣ် အတၢ်တဖျိလၢၤနၤဧၢ, တဖျိလီၤဘျီဒီး ကွၢ်လီၤမၢ်မးယဲန့ၣ်, တဘျီန့ၣ် ပှၤဘိၣ်ပှၤမၤဂ့ၤမၤဝါဂ့ၤလီၤဒီး ဖုသီခါတဲအီၤ တၢ်မၢပှၤဟၢဖၢၣ်ယဲန့ၣ် ကဘၣ်ဖှဲးထုးထီၣ်က့ၤဖိသၣ်, တဘျီန့ၣ် ပှၤဖှဲးထုးထီၣ်က့ၤဝဲန့ၣ်, အဖှဲးထုးလၢပှၤဘိၣ်ထီၣ်မူးမူးနီၢ်နီၢ်လီၤန့ၣ် တၢ်တဲပှၤလဲၤထီၣ်လၢတၢ်သွၣ်ခိၣ်လၢပှၤဒွဲၣ်က့ၤဝဲသီခါန့ၣ် ထုးဖးသးကမဲာ်က့ၤန့ၢ်အီၤလီၤဒီး ဒုးနဲၣ်က့ၤန့ၢ်အကျဲ, အခိၣ်သးဃံတအိၣ်ဘၣ် ဘၣ်ဆၣ်သနာ်က့န့ၣ် တဘၣ်တၢ်နီတမံၤဘၣ်. တဘျီတုၤလၢဒုးနဲၣ်ဝဲကျဲဝံၤလီၤဒီး ပှၤအဟံၣ်အဃီသ့ၣ်န့ၣ် ပှၤဃိလီၤက့ၤဝဲလဲၤကၠီ, မ့ၢ်ဘၣ်ဃးလၢအဝၤန့ၣ် တအိၣ်လၢၤဘၣ်, က့ၤဝဲလၢအမိၢ်အပၢ်ဒူတဝီန့ၣ်, တဘျီတဝီ မ့ၢ်ဘၣ်ဃးလၢဖုသီခါန့ၣ် တၢ်တဲကွၢ်ဝဲဒၣ်ဖဲ တဝီလၢဖးဒ့န့ၣ် ဖဲန့ၣ် တနၤခံနၤသၢနၤလီၤန့ၣ်န့ၣ် မုၢ်ဝါထီၣ်တဂီၤဒီး သီခါပှၢ်န့ၣ် ဖျီကဒီးလၢအကျဲဒီးအကျဲန့ၣ် လဲၤကဒီးဆူညါနၤ, ပှၤမ့ၢ်ပှၤဒူဖိထီဖိန့ၣ် စးထီၣ်ဖဲန့ၣ် တၢ်တဲဘၣ်တနၤနၤန့ၣ် တနၢ်ဟူဒီးတၢ်ဟီၣ်တၢ်ယၢၤလၢၤဘၣ်, အဝဲသ့ၣ်န့ၣ် မံဘၣ်က့ၤလၢအဘျဲအီၣ်ဘၣ်က့ၤလၢအဝံၣ် ပှဲၤဒီးတၢ်သူၣ်မုာ်သးမုာ်နၤဧၢ, တၢ်မၢဝဲသူၣ်ကိၢ်သးဂီၤက့ၤဝဲတထံၣ်လၢ အဝဲဒၣ်ဖါတံၢ်ကၠီၤထူန့ၣ်မ့ၢ်ကဟဲက့ၤကဒါ, အဃိန့ၣ် မၢလီၤဝဲဒၣ်ပှၤဒူဖိထီဖိန့ၣ် သုမ့ၢ်အိၣ်လၢဟံၣ်လၢဃီန့ၣ် မုၢ်နၤတၢ်ခံးန့ၣ် စံၣ်လီၤဃံးလီၤလၢတဂ့ၤဧါ, အဒုးတၢ်ကစီၣ်ဒီးပတနၢ်ဟူဒံးဘၣ်, န့ၣ်ဖါတံၢ်ကၠီၤထူတဂၤအံၤဒီး မ့ၢ်ပှၤဖီၣ်အချၢးတချၢဧါ, တုၤလၢဖီၣ်မ့ၢ်ချၢးမးဒီး မုၢ်ဟါလီၤဒီး မ့ၢ်သုမ့ၢ်ဘၣ်သးဟးဒီးဟး, ခါခါအံၤလီၤလီၤဆဲးဆဲး သုတဘၣ်လိၣ်ဟးတဂ့ၤ, တၢ်ပလီၢ်ဂ့ၤန့ၣ် တၢ်အိၣ်သုနၢ်ဟူဧါ. ပှၤအုၣ်လီၤဝဲကိးဂၤဒဲး, ပှၤပမ့ၢ်တဲလၢဖါတံၢ်ကၠီၤထူတကတပၤန့ၣ် ပမ့ၢ်က့ၤတဲလီၢ်ခံတစဲးကွဲဘိ, ပှၤ ဖါ ဖါတံၢ်ကၠီထူန့ၣ် တုၤမ့ၢ်အစံၣ်ဝံၤန့ၣ် တၢ်တဲပှၢ်ပှၤသုးဖိသုးခိၣ်ယီၤန့ၣ် လူၤပျံၤဟးဝဲခံဒါရဲၣ်လီၤနၤဧၢ, ပှၢ်လူၤဒီးလူၤ, လူၤဒီးလူၤ, လူၤဒီးလူၤနၤ, ဝဲလူၤန့ၣ် နတၢ်တဲဘၣ်တထံၣ်န့ၣ် ခးတၢ်ယၤဝဲခံတကျိနၤဧၢ တနီၤနီၤတဲထီၣ်ဝဲဒၣ်နလူၤဘၣ်ညီ နခးသီၣ်မၤတၢ်တဘၢဘၢန့ၣ်ဒုး ပှၤသ့ၣ်ညါပှၤဝဲသ့, သ့ၣ်ညါန့ၣ်သ့ၣ်ညါပှၤဝဲလံ, သုးခိၣ်ယီၤန့ၣ် ခးပိၢ်နီၣ်ကျိပူၤထံၣ်ပူၤထံၣ်န့ၣ် ဒ်သိးဆီပျံၤဝဲသ့ၣ်သ့ၣ်န့ၣ်, ဘၣ်မနုၤဃိလဲၣ်တဘျီခီ ပှၤကညီလၢပျံၤသပှၢ်ကတၢၢ်လၢမၤတၢ်တဘၣ်တပူၤလၢၤဘၣ်အိၣ်ယံၤနၤဧၢ, ပှၢ်တၢ်တဲလူၤပျံၤယၤဝဲဒၣ်ဘၣ်ဃးလၢဖါတံၢ်ကၠီထူဒီးအပှၤသ့ၣ်တဖၣ်န့ၣ်အခံန့ၣ် လူၤပျံၤနၤတၢ်တနံၤဝဲန့ၣ် ခံနံၤဝဲန့ၣ် သၢနံၤဝဲန့ၣ်လူၤနၤ, ပှၢ်ဖါတံၢ်ကၠီထူလၢပှၤန့ၣ် တၢ်အီၣ်တၢ်အီဒုးတအိၣ်လၢၤဘၣ်, တၢ်တဲဝဲဒၣ် တအီၣ်ဘၣ်မ့ၤတအီၣ်ဘၣ်ထံအီၤဒုး ဘၣ်တသီခံသီယဲ ဟးလၢပှၢ်ပူၤလၢပှၢ်တ့ၢ်သ့ၣ်တဖၣ်န့ၣ် တၢ်တဲဝဲဒၣ်ပှၤ အဝဲသ့ၣ်သ့ၣ်လီၤဘဲန့ၣ် လၢအကျါတၢ်န့ၣ် ဖါတံၢ်အီၤသ့ၣ်န့ၣ် ဘၣ်ဒီးမၤတပ့ၢ်လၢၤဘၣ်နၤ, ကွၢ်ထီၣ်ဝဲဖါတံၢ်ကၠီထူမ့ၢ်သးန့ၣ် တၢ်တဲဒိၣ်ဖု နတၢ်အံၤဒုး ပှၢ်စံၣ်လဲၤလိာ်ဒီးတၢ်အီၣ်တၢ်အီတအိၣ်ဒုး နတၢ်ဒုး ပကဘၣ်ဒိးဖီၣ်လီၤပသးလီၤဒီး ဖါတံၢ်ကၠီထူတၢ်တဲအီၤဒိၣ်ဖုမ့ၢ်နပျုၢ်ဟါဟါ, မ့ၢ်တခိၣ်နူာ်နမၤတၢ်ဘၣ်ဟါ, နလဲၤဒိးဖီၣ်လီၤမၤနသးတဘၢဘၢန့ၣ် ပှၤသုးဖိနအၢနသ့ၣ်ညါတၢ်ဒီး ဖီၣ်ပပှၤတဂၤနမၢချၢးဒံးပှၤမၤတမီၣ်န့ၣ်ဒုး ဒ်သိးနၤပှၤဒုး နဆိကမိၣ်ပှၤကပာ်ဝဲလၢလီၢ်မုာ်လီၢ်ခုၣ်န့ၣ် ပှၤကစၢ်ဒီးမ့ၢ်ဖိထံဖိယဲန့ၣ်ဧါ, ခံမံၤတမံၤပတအီၣ်ဘၣ်တအီဘၣ်ဆၣ်သနာ်က့န့ၣ် တဘၣ်တၢ်နီတမံၤဘၣ်, ပဟးလၢပှၢ်ပူၤပှၢ်တ့ၢ်ယဲဒီး ပမ့ၢ်ထံၣ်လၢယၤဒုးပျိမနုၤပျိတၢ်ဒိးတၢ်လၣ်လၢအီၣ်သ့အီသ့သ့န့ၣ် ပယါခဲလၢာ်, ပမ့ၢ်ထံၣ်လၢပှၤဒူပှၤတဝီကၢ်ဃၢၤသ့ၣ်မတၤဒီး ပကမၤလီၤနၤသး, ဒီးပကမၤလီၤသးကညီၤသး, ပကတဲလၢပလဲၤဖံးလဲၤမၤဟဲက့ၤ မ့မ့ၢ်ဒီးပတဲလၢပဟးဃုတၢ်ဖံးတၢ်မၤတဘၣ်ဒီးဘၣ်, ပကဃ့အီၣ်ဝဲဘုဘ့ၣ်ခၣ်သး ပကဖျီကန့ၣ်လီၤတၢ်တဲအီၤ ဖါတံၢ်ကၠီထူဖျဲလီၤန့ၣ် အဝဲသ့ၣ်န့ၣ်ကနၣ်ဝဲယဲ အဝဲသ့ၣ်န့ၣ်ဖျီကဒီးဆူညါနၤ, ပှၤ တဘျီန့ၣ်မ့ၢ်ဘၣ်ဃးလၢပှၤသုးဖိသ့ၣ်န့ၣ် လူၤပျးဝဲအခံန့ၣ် ကွၢ်ပှၤသ့ၣ်တရၢဒုး စံၣ်နီၣ်သ့ၣ်တပတုာ်ဘၣ်နၤဧၢ တဘျီန့ၣ် တၢ်တဲဝဲပှၤသုးဖိသ့ၣ်န့ၣ် ဆဲးကျိးနၤလၢ ယိၤသုးအိၣ်တစၢနၤဧၢ, အိၣ်ဖဲထံဆၢကီၢ်ဆၢသ့ၣ်တဖၣ်န့ၣ်နၤ, ဘၣ်မနုၤဃိလဲၣ် ပှၤကညီသုးတနီၤနီၤဘၣ်ဒၣ်ကသ့ၣ်ညါသးလၢပှၤသုးဖိကလီၤကန့ၣ်ကအိၣ်မးဒံးဧါ, ဆဲးကျိးဒၣ်လၢ သုမ့ၢ်ထံၣ်လၢပှၤမဲာ်သီနါသီပှၤလီၤတိၢ်လီၤဆီန့ၣ်, ဒ်သိးအသိးတၢ်ကူတၢ်ကၤဝဲန့ၣ် အပိာ်ပာ်ဝဲန့ၣ် အဝံဒီးထၢၣ်ဖးဒိၣ်ဝဲန့ၣ် အဃိန့ၣ် ဖီၣ်ဃံးန့ၢ်သးတထံၣ်, ပှၤသ့ၣ်တဖၣ်န့ၣ် ကဲဒၣ်ပှၤအၢပှၤသီ ဒီးပှၤခိၣ်သၣ်ဃံန့ၣ် သုးသ့ၣ်တဖၣ်န့ၣ် တၢ်အၢၣ်လီၤမူမူနီၢ်နီၢ်ယလီၤနၤ ယိၤသုးသ့ၣ်တဖၣ်န့ၣ်, တၢ်ပလီၢ်ဂ့ၤန့ၣ် တၢ်အူမး တၢ်မ့ၢ်စံၣ်ဃီလၢယိၤကီၢ်တကပၤဒီး ယိၤဖီၣ်မ့ၢ်ချ့န့ၣ် ပှၤကဆၢဃီလၢအဝဲသ့ၣ်အိၣ်, ဝါ တဘျီန့ၣ် ဖါတံၢ်ကၠီထူန့ၣ်လူၤ, ဖါတံၢ်ကၠီထူလဲၣ် ဘၣ်ဃးလၢပှၤသုးဖိန့ၣ်လူၤဝဲဒၣ်ဖါတံၢ်ကၠီထူန့ၣ်, ဖါတံၢ်ကၠီထူဒီးပှၤသ့ၣ်န့ၣ် တၢ်တဲဝဲစံၣ် စံၣ်စံၣ်လဲၤစံၣ်ထီၣ်လၢတၢ်လူၢ်ပျိၢ်ခိၣ်ကဒီးတတီၤနၤဧၢ လဲၤစံၣ်ထီၣ်တုၤဖဲတၢ်လူၢ်ပျိၢ်ခိၣ်န့ၣ် ကွၢ်နၤလၢဝဲဘၣ်ခီန့ၣ် ပှၤတိၢ်လၢပှၤတဝီတဖျၢၣ်နၤ, ပှၤတဝီတဖျၢၣ်န့ၣ်န့ၣ် တၢ်တဲဝဲဒၣ်ပှၤဖးဒိၣ်ဖိညါက့ၤ ဟံၣ်ခိၣ်ဒီး30 30ဘျဲၣ်ဘျဲၣ်နၤ, ဝါ ဖါတံၢ်ကၠီထူဒီးပှၤဒ်လီၤဘှံးလီၤတီၤယ့ၤ ကဲဒၣ်တၢ်ဒိၣ်ဖုဧၢ, အဲၣ်ဒ်ဘၣ်နီၤ ပကဘၣ်လဲၤလီၤဖဲပှၤဒူပူၤတဝီပူၤလီၤ ပကလဲၤဃ့အီၣ်ပှၤဘုဘ့ၣ်ခၣ်သး, သုသ့ၣ်န့ၣ် သုတဘၣ်လိၣ်တဲတၢ်ဘၣ် တဲတကဲးတမှဲၤဘၣ်လီၤ လၢသးသးကတဲတဝဲဒၣ် တဘျီန့ၣ် အဝဲသ့ၣ်န့ၣ်လဲၤလီၤဝဲန့ၣ်နၤ ပှၤလၢနမၤခီဖျဲၣ်မး လၢန့ၣ်ပှၤသုးဖိဟဲလူၤအီၤသ့ၣ်ညါဝဲယ့ၢ်လီၤ, ပှၤလူၤအီၤတချုးဘၣ် ပှၤတပၢၢ်တုၤဘၣ်နၤဧၢနၤ တဘျီန့ၣ် အဝဲသ့ၣ်န့ၣ်လဲၤလီၤ, လဲၤလီၤတုၤလၢသဝီပူၤလီၤဒီး ကွၢ်ပှၤဒူဖိတဝီဖိကွၢ်ပှၤသ့ၣ်တဖျၢၣ်, မူၤပျၢ်မူၤပျဲဝံဒီးထၢၣ်တဖျၢၣ်တဖျၢၣ် ဖျီတၢ်တဲအီၤဒိၣ်ဖုသ့ၣ် နၤသုကလဲၤကက့ၤဖျီ ဝါ နတၢ်တဲအီၤဒိၣ်မုၢ်ပှၢ်ဒိၣ်ဖုပှၢ်ဧၢ ဒီးတၢ်သုတဝီသးပှၢ်အိၣ်တအိၣ်ယၤ တၢ်တဲအီၤ, တဝီသးပှၢ်အိၣ်မး, ဒီးတဝီသးပှၢ်အိၣ်မ့ၢ်အိၣ်ဟံၣ်အိၣ်ဖျီတဝဲ, အိၣ်လၢန့ၣ်တဖျၢၣ်န့ၣ်, ဘျီန့ၣ် အဝဲလဲၤဝဲတဝီသးပှၢ်ဟံၣ်န့ၣ်, လဲၤတုၤဒီးဖဲတဝီသးပှၢ်လီၤ ဟ့ တဝီသးပှၢ်, ဝဲတဝီသးပှၢ်, ဟ့ မ့ၢ်ဂၤလီၤ, ဟ့ တဝဲပှၤတမှံၤပှၤတမှံၤ ဟဲအိၣ်သကိးနၤတစဲးဖိ တမှံၤအဖိကသ့ဒီးယၤ, အသ့သ့တဝဲဒၣ်, ကွၢ်လီၤဘၣ်လၢပှၤတမှံၤနီၤ အၢ တဝဲဒိၣ်ဖုဟဲထီၣ်ဟဲထီၣ်, တဘျီအဝဲသ့ၣ်လဲၤထီၣ်ဟံၣ်ပူၤန့ၣ် ဒီးပှၤဒူဖိတဝီဖိဒီးဟဲကွၢ်တၢ်လၢန့ၣ် တဘျုးဂၤညါက့နၤ, ဒီးတဝီသးပှၢ်တဲအီၤဘျီ ဒိၣ်ဖုဒၣ် သုမၤယလီၤသုအီၣ်ယလီၤ, နသုကလဲၤဘျီသုကက့ၤဘျီနၤဟါ, အူဒီးထၢၣ်တဖျၢၣ်မနုၤဖျၢၣ်, အၢ ဒီးပတဖှဲးဒုးဟးဃုတၢ်ဖံးတၢ်မၤဒ်တဘၣ်ဘၣ်, နဃုတၢ်ဖံးတၢ်မၤလီၤ မ့ၢ်ကဘၣ်လဲၤမၤဖျဲၣ်တယၤဘၣ်ဘၣ်, ထီၣ်ဘးလၢအနွံလံ, အံၤဒီးဘုဘ့ၣ်ခၣ်သးဒီးတၢ်အီၣ်တၢ်အီတအိၣ်လၢၤဘၣ်, တၢ်အံၤဒ်ပှၤပှၢ်တဃဲ မ့ၢ်ဟဲတုၤဖဲသုဒူသုတဝီဒီးပှၢ်တၢ်ဘူၣ်ဂ့ၤနၤ, မ့ၢ်ဒီးတမံၤမံၤတမံၤမံၤဒီး သုမ့ၢ်သူၣ်ကညီၤသးကညီၤဒီး ပျၢ်ဝဲဘုသးနီၣ်တဂၤတပူခံပူတဂၤတပူခံပူမးနၤ, လၢပကလဲၤလၢကျဲဆၢပူၤတီၤန့ၣ်, အဃိဒီးလၢခံဒီး ပမ့ၢ်ဟဲက့ၤဘၣ်ကျဲဒီး ပကျိၣ်ပစ့မ့ၢ်အိၣ်ဒီး ပကဟ့ၣ်ကၣ်က့ၤနၤ ဘျီလၢပှၤကညီကဒဲဒဲဒီး ပှၤကွၢ်ဒီးပှၤသးကညီၤယဲနၤ, အၢ တဝီသးပှၢ်တဲအီၤလိာ်ပှ့ၤလၢကျိၣ်လၢစ့ဘၣ် တဘၣ်တၢ်နီတမံၤဘၣ် ဘုဘ့ၣ်ခၣ်သးဒုးအိၣ်ဒီဒူၣ်, ကဲတၢ်တဲအီၤဒူဖိတဝီဖိသ့ၣ်, သုက့ၤလၢသုဟံၣ်သုဃီန့ၣ် သုမၤန့ၢ်တၢ်ဟံၣ်ခိၣ်တဖျၢၣ်ပှဲၤအံၤ တဂၤတပူခံပူတဂၤတပူခံပူတၢ်တဲအီၤ, တဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ် အဝဲက့ၤတိၣ်န့ၢ်ဘုသးတဂၤတပူခံပူ အတၢ်န့ၣ်ယၤ ခဲလၢာ်ခဲဆ့န့ၣ် တမ့ၢ်လၢပှၤဟ့ၣ်အီၤအါယံၤဘၣ် ဟ့ၣ်အါလီၤဒီး အဝဲဒၣ်သ့ၣ်ဝံတကဲယံၤဘၣ်မးဒီး မၤဖဲန့ၣ်အဂၤပှဲၤန့ၣ် ကဘၣ်ဖဲတတလီၤခံတလီၤယဲနၤ, ပှၢ်ဖဲန့ၣ် တဝီသးပှၢ်ပျဲအီၣ်မ့ၤဖိထံဖိဝံၤလီၤဒီး တဲဝဲဒၣ်သးကဖျီဆိဒီးနီၤ တၢ်တဲအီၤ, ဒီပုၢ်ဧၢ အံၤဒ်တၢ်လဲၤတၢ်က့ၤဒ်ဘၣ်ဃုာ်ဒီးတၢ်ဖံးတၢ်မၤန့ၣ် အဲၣ်ဒိးမ့ၢ်တ့ၢ်န့ၣ် သုန့ၣ်ကသ့ၣ်မ့ၢ်တ့ၢ်တချုးဘၣ် တၢ်တဲအီၤ. ပှၤတပာ်သူၣ်ပာ်သးနီတမံၤယဲဘၣ်, ခံမံၤတမံၤတမၤသံမၤဂီၢ်ဝဲညါက့မးနၤ, ဘၣ်ဖဲဝဲစံၣ်ဆၢကတီၢ်ယဲ ဘၣ်ဒီးတၢ်ဆၢကတီၢ်တအိၣ်ဘၣ်. တဘျီန့ၣ် အဝဲသ့ၣ်န့ၣ် ထွဲတၢ်ဃီန့ၣ် ဖျီကဒီးလၢဝဲတကပၤန့ၣ် တဝီသးပှၢ်ကွၢ်ထွဲဝဲသ့ၣ်သ့ၣ်ခံန့ၣ် ပှၤသ့ၣ်ရဲၣ်ဖးလီၤသးကညီၤညါနၤဧၢ. ပှၢ်တၢ်လဲၤတလၢဂ့ၤန့ၣ် တၢ်တဲဝဲ 2 နၣ်ရံၣ် 3 နၣ်ရံၣ်ဧါန့ၣ် ပှၢ်ပှၤသုးဖိဟဲတုၤယလီၤနၤဧၢ. ပှၢ်ဟဲလီၤဖဲဒူပူၤတဝီပူၤန့ၣ် ဝံၣ်ပှၤဒူပူၤတဝီပူၤကွၢ် ပှၤသုးဖိဟဲလီၤမး. ပှၢ်လဲၤလီၤတုၤဖဲဒူပူၤတဝီပူၤလီၤဒီး ကးဝဲဒၣ်ဖျီမုၢ်ဂၤသ့ၣ်ဖါတံၢ်သ့ၣ်, သုထံၣ်ပှၤတမှံၤတပျီၤ ပှၤမဲာ်သီနါသီဟဲဖဲတဒူၣ်ယၤဝံၤလၢထၢၣ်ဖးဒိၣ်န့ၣ်, အတၢ်ဟဲလီၤမး တဲဝဲဒၣ် အတၢ်လဲၤလၢတဝီသးပှၢ်ဟံၣ်မုၢ်ဂ့ၤန့ၣ်. ပှၢ်ဘျီန့ၣ် ပှၤလဲၤလၢတဝီသးပှၢ်ဟံၣ်လံ, လဲၤတုၤလီၤကိးဝဲတဝီသးပှၢ်, နဟဲလီၤလၢဘျးဖီတဲဝဲ. ဝံၣ်တဝီသးပှၢ်ဟဲထီၣ်ထံၣ်ထံၣ်ပှၤသုးဖိဒ်ဝဲဖုးမၤဆၢဖုဒီး ဒီးပလီၢ်တၢ်တဲအီၤသုးခိၣ်သ့ၣ်, ဒီးဘၣ်မံၤမံၤအီၤနၤ, ဒီးတၢ်အံၤသုဟဲဒီဒူၣ်ဒီထၢဒီး ဘၣ်ယၤပတမၤကမၣ်မၢတၢ်နီတမံၤမၢ. သုတမၤကမူၤမၤကမၣ်တၢ်နီတမံၤဘၣ် တၢ်တဲအီၤတဝီသးပှၢ်ဧၢ, တမ့ၢ်လၢတၢ်ကမူၤတၢ်ကမၣ်အိၣ်ဘၣ်, ပဟဲဖဲန့ၣ် ပဟဲဃုပှၤညီတဲဝဲဒၣ်. တုၤနဟဲဃုဒီးမတၤတဂၤလီၤ. တဲဝဲဒၣ် ယသးထံၣ်ပှၤဟဲလီၤဖဲတဖှဲးယၤ, ပှၤအိၣ်ဒၣ်ယဲၢ်ဂၤဃုဂၤန့ၣ် တဲပၠးလၢအပိာ်အပၢ်တၢ်ဝံတၢ်ထၢၣ်ဖးဒိၣ်န့ၣ်, ထံၣ်မၢတၢ်တဲအီၤ သုးခိၣ်ယီၤ ဘၣ်မံၤမံၤအီၤ, ပှၤတဖှဲးန့ၣ် တဲဝဲဒၣ် တမ့ၢ်လၢပှၤဂ့ၤပှၤဝါဘၣ်, ဘၣ်မနုၤဃိသုတကိးမံကိးဂဲၤကိးတ့ၢ်ဘၣ်လဲၣ်. ဒီးသ့ၣ်ညါတကိးမံဘၣ်ယဲၢ်ဘၣ်, တဲဒၣ်လၢအသ့ၣ်သ့ၣ်န့ၣ် မံတချုးတဒၣ်ယဲၢ်ဘၣ်, ကဘၣ်လဲၤဘၣ်က့ၤ အဝဲသ့ၣ်တဲလၢသးလၢ လဲၤဃုဖံးလဲၤဃုမၤတဘၣ်ဘၣ်ဒီး ဟဲဃ့အီၣ်ဘုဘ့ၣ်ခၣ်သးမး, ဒီးဘၣ်လီၤပှၤတဖှဲးန့ၣ် ကဲမတၤဒ်လီၤ. တၢ်တဲအီၤတဝီသးပှၢ်ဧၢ, ပှၤတဖှဲးန့ၣ် တမ့ၢ်လၢပှၤဂ့ၤပှၤဝါဘၣ်, ကဲဒၣ်တၢ်ဒီၣ်ကီး တၢ်ဒီၣ်ကီးဟူထီၣ်သးလီၤနၢ်ဟူယၤ. ဟါ, တၢ်ဒီၣ်ကီး, တၢ်ဒီၣ်ကီးဒီးနၢ်ဟူမးယဲၢ်ကဒၢကဒၢ, နတဲန့ၣ်ပှၤတဖှဲးန့ၣ်လၢတၢ်ဒီၣ်ကီးန့ၣ်, ပှၤတဖှဲးန့ၣ်လီၤ. အိၣ်လၢတၢ်တဲလၢဖးဒ့န့ၣ် မၤသံဝဲပှၤမူဒါ မၤသံဝဲသးပှၢ်န့ၣ်, ဒီးတဝဲကိးဘိန့ၣ် အဝဲသ့ၣ်န့ၣ်က့ၤဆါဝဲဒၣ်, ပှၤသ့ၣ်ရၢန့ၣ်ပှၤ တၢ်န့ၣ်ဝံတၢ်လီၤလံ, တၢ်တဲအီၤသုးခိၣ်ယီၤ တၢ်ပှၢ်ဝံသးစူၤလီၤနၤ, ပတသ့ၣ်ညါယဲၢ်ဘၣ်လၢပမၤစၢၤဘၣ်ပှၤအၢပှၤသီန့ၣ် ဝံသးစူၤ တဲဝဲဒၣ် ဟ့ၣ်ပှၤတၢ်စံၣ်ညီၣ်ရ့ တဲဝဲဒၣ်, မၤဒုးမၤဒၢၣ်ပှၤတဂ့ၤ. ပတမၤဒုးမၤဒၢၣ်နသုဘၣ် တဲဝဲဒၣ် ပသံကွၢ်နသုတၢ်ဂ့ၢ်တၢ်ကျိၤန့ၣ်လီၤ, နသုတသ့ၣ်ညါနသုတၢ်ကမၣ်အိၣ်ဝဲလဲၣ် တဲဝဲဒၣ် ဘၣ်တၢ်နီတမံၤဘၣ်. ကဲ, အံၤဒီးခါခါဒီး ပကဃ့ဒီးတၢ်မၤစၢၤနီတစဲးဖိတမှဲၤဖိကသ့ဒီးယၤ. သ့သ့သ့ တဲဝဲဒၣ်, ဘၣ်နီတမံၤဘၣ် မ့ၢ်န့ၣ် လူၤမ့ၢ်ချုးပှၤသ့ၣ်ရၢန့ၣ်ဒီး, လူၤမ့ၢ်တချုးဘၣ်ဒီး ပှၤကါဆူမဲာ်ညါဒီး တၢ်ကိၢ်တၢ်ဂီၤအိၣ်နၤ. သုးခိၣ်ယီၤတၢ်တဲအီၤဘၣ်နီတမံၤဘၣ်, လူၤတချုးဘၣ် မ့ၢ်မ့ၢ်လူၤတုၤလၢချုးလီၤ. ကဲ, ဒီးတၢ်တဲအီၤသုးခိၣ်ယီၤ မ့ၢ်နလိၣ်မနုၤဒ်တၢ်မၤစၢၤလီၤ. ပှၤဒီးပဟးလူၤပၠးပှၤသ့ၣ်ရၢခံဒ်တဘျုးနံၤတဘျုးသီလံ, တၢ်အီၣ်တၢ်အီသ့ၣ်မတၤဒီးတအိၣ်လီၤက့ဘၣ် တဲဝဲဒၣ် အိၣ်ဒီးက့ၤလၢကလၢာ်လီၤ. အဃိန့ၣ် ဘုဘ့ၣ်ခၣ်သးဒီး ယဃ့ဝဲတၢ်မၤစၢၤလၢပှၤဒူဖိတဝီဖိဒ်, ပဟးဒၣ်ပှၢ်သုးကျိၤတကျိၤဒီး ပကဘၣ်လူၤတၢ်ဒီး ကဘၣ်တ့တၢ်ဒီးပှဲၤနံၤပှဲၤသီလၢတယာ်တဘၣ်ဘၣ်. အဃိန့ၣ် ပျဲဝဲဘုဘ့ၣ်ခၣ်သးနီတစဲးဖိတမှဲၤဖိမး. တဘၣ်နီတမံၤဘၣ် တဲဝဲ ဘုဘ့ၣ်ခၣ်သးတဂၤလၢဘုဘီပူၤဘုဘီပူၤန့ၣ် ဒီဒူၣ်ဒီထၢသုးခိၣ်ယီၤတဲဝဲဒၣ်, မ့မ့ၢ်လၢသုးယ့ၣ်ပျဲအီၣ်ဝဲမၤသးသူၣ်တံၢ်သးတံၢ်ဒိၣ်ထီၣ်စဲးဒီးနၤ. ဘၣ်ဘျီန့ၣ် အဝဲသ့ၣ်န့ၣ် က့ၤဟံးန့ၢ်ဝဲဘုဘ့ၣ်ခၣ်သးလံ, တမ့ၢ်မ့ၢ်ဘုဘ့ၣ်ခၣ်သးတကၠိၢ်ဘၣ်, မၤန့ၢ်ဝဲဒၣ်ဒီး ပတဲမး မ့ၢ်ဂ့ၤသၣ် မနုၤအံသၣ် မ့ၢ်လၢတၢ်အီၣ်တၢ်အီလၢကလဲၤလၢကျဲကအီၣ်ဝဲအဂီၢ်နၤဧၢ, မၤလၢပှၤသုးဖိယဲန့ၣ် တၢ်တဲပှၤကညီလၢညါမၤစၢၤဝဲမုာ်ဒိၣ်စဲး တဘျီန့ၣ် တၢ်တဲဒၣ် ပှၤပျဲအီၣ်ပှၤသုးဖိဝံၤလီၤဒီး ပှၤသုးဖိအီၣ်မ့ၤအီထံဝံၤ, ဒူဖိတဝီဖိန့ၣ် ဘုၣ်အီၣ်ဘုၣ်အီၣ်ဝံၤလီၤဒီး ကဲတၢ်တဲတဝီသးပှၢ်, ပှၤတဖှဲးန့ၣ် အတၢ်ထွဲထီၣ်ကျဲန့ၣ် ဖဲလဲၣ်တပပာ်လဲၣ်. အတၢ်လဲၤမုာ်ကျဲတဘိအံၤမ့ၢ်တဲဝဲဒၣ်, ကလဲၤတုၤဖဲလဲၣ်က့ၤဖဲလဲၣ်တဘၣ်ဘၣ်, အတၢ်ထိထီၣ်ခိၣ်ကျဲတဘိအံၤလီၤ. တဘျီန့ၣ် သုးခိၣ်ယီၤန့ၣ် စံးဘျုးစံးဖှိၣ်တဝီသးပှၢ်ဒီးပှၤဒူဖိတဝီဖိဝံၤလီၤဒီး, သုးခိၣ်ယီၤန့ၣ် ကဲတဲဝဲသုးဖိ, ဖျိးဒီးဆူညါတဲဝဲ. ပှၢ်တဘျီန့ၣ် အဝဲသ့ၣ်န့ၣ်ဖျိးဒီးဆူညါနီၤ, ပှၢ်တၢ်တဲဝဲလဲၤလူၤဒီးပှၤတဂၤန့ၣ်, လဲၤလူၤဒီးလဲၤလူၤ, လဲၤလူၤဒီးလဲၤလူၤနၤဧၢ. ပှၢ်လဲၤလူၤလၢကျဲန့ၣ် သုးခိၣ်ယီၤန့ၣ် ဆဲးကျိးပၠးဒီးသုးယိၤသုးသ့ၣ်တဖၣ်န့ၣ် မ့ၢ်ထံၣ်ဝဲလၢကျဲဆၢပူၤတီၤအိၣ်ဒီးတီၤတီၤယၤ မ့ၢ်ဘၣ်တဂၢၢ်ယၤ, တၢ်တဲအီၤလၢတထံၣ်ဒံးဘၣ်မး, မ့ၢ်ထံၣ်န့ၣ် ဖီၣ်န့ၢ်သုသပှၢ်ကတၢၢ်လီၤ. ပှၢ်တဖှဲးန့ၣ် အဝဲတဒ်ကီးလၢယိၤကီၢ်န့ၣ်ယဲဘၣ်, မၤဖဲပှၤကညီကီၢ်တကပၤတကပၤဖဲန့ၣ်လီၤ, ဖဲထံဆဲးကီၢ်ဆၢဖဲန့ၣ်, တမ့ၢ်ပှၤထံၣ်ကၠီၤထူဒီးပှၤန့ၣ် တၢ်တဲပှၢ်ကံၣ်နီၣ်ကသ့ၣ်ဘၣ်ကွၢ်လီၢ်ခံမဲာ်ညါအိၣ်ဒီးတၢ်ပျံၤတၢ်ဖုးတၢ်ကျါအံၤလီၤ. ဝဲဝဲသ့ၣ်န့ၣ် လဲၤလီၤလၢကျဲန့ၣ် တၢ်တဲဘၣ်မံပၢၤမံပၢၤ မ့မ့ၢ်နၤန့ၣ် ပှၢ်ဖီအီၣ်တ့ၤအီၣ်တၢ်န့ၣ် ဖီပီဘူၣ်ပီဘူၣ်အံၤလီၤ. မ့ၢ်ဘၣ်ဃးလၢမံဒ်မံတနီၤ, ခိးကွၢ်တၢ်တနီၤ, ဘၣ်မံလၢတၢ်ပျံၤတၢ်ဖုးအပူၤလီၤ. ပှၢ် ဖါတံၢ်အီသံးဒ်မၤတပ့ၢ်လီၤနၤ ဘၣ်မံပၠးလၢတၢ်ပျံၤတၢ်ဖုးအပူၤ အီၣ်ဘၣ်ဘျဲဘျဲတဘျဲဘျဲနၤ ပှၢ်ဒီးတၢ်ဂိၢ်တၢ်ချံၣ် ဘၣ်ပဲပဲန့ၣ် မူခိၣ်ဖုၣ်လီၤပစဲးပြဲးစဲးပြဲး မူခိၣ်စူၤတဒိအံၤမးနၤ တဲဖိဆါန့ၣ်. ဝါနၤ ဖါတံၢ်အီသံးဒ်ကွၢ်ဒီးပှၢ်ဒီပုၢ်ဧၢ, ဘၣ်ဒီးဖီၣ်သးလၢအသ့နၤ ဘျီညါအံၤဒ်နၤအံၤ, ဖါတံၢ်ကၠီထူတဲတဘျီဘျီ နကဒိးဖီၣ်သးခံဘျီဘျီ နဒိးဖီၣ်သး နဒိးဖီၣ်နသးနတဂၤန့ၣ် ဝဲဒၣ်ပဒိးဖီၣ်သးတဘူၣ်ဘၣ်. ပှၤသုးဖိသ့ၣ်ဖီၣ်ဝဲမ့ၢ်န့ၢ်ဒီး ကကိးတရံးဝဲဒၣ်ပဘ့ၣ်ကလိၣ်ဘၣ်ကမၤသံဝဲဒီး နသ့ၣ်ညါတၢ်လီၤမ့ၢ်ယါ ပှၤတပြၢန့ၣ် အိၣ်သ့ၣ်ညါနသ့ၣ်ညါတဲဝဲ, တဲနသ့ၣ်ညါနကဒိးဖီၣ်သးဒီး လၢညါဒိၣ်ဖုလၢန့ၣ်ခံဂၤန့ၣ် နတသ့ၣ်ညါဒီးအဂ့ၢ်အကျိၤန့ၣ် ပှၤဖီၣ်န့ၣ် ကလိၣ်န့ၣ် ပှၤကဖှဲးတလၣ်ဟၢဖၢ နကိးမ့ၢ်ဘူၣ်ကိးဝဲဒၣ်ပစံၣ်ယဲပတၢ်မုၢ်လၢ်အိၣ်ဒံး ဝဲနၤ ဖါတံၢ်အီသံးန့ၣ် အဝဲတတဲအတဲစှၤလၢၤဘၣ် အိၣ်ဒီးမုၢ်ဝါထီၣ်ကဒီးဒီးဖျိးလီၤလံနၤ, ပှၤသုးဖိန့ၣ်လူၤထီၣ်ယလီၤနၤ ပှၤ အဝဲလဲၤဒီးဖဲန့ၣ်ခံသီသၢသီလီၤဒီး ပှၤအဝဲလဲၤန့ၣ် တၢ်ဃုအနွံအဘှံးသးတတလီၤခံတလီၤဒီး အီၣ်ဝဲတၢ်လၢာ်ယလီၤနၤ, ပှၤလဲၤလီၤမၤတဘၣ်လၢ်နၤ, ဖျိးဒီးဆူညါန့ၣ် ထီၣ်ဒီးဖဲတၢ်လူၢ်လၢအသီတလူၢ်ဒီးနၤ, ကွၢ်ကၠိဒီးလၢ အအံၤန့ၣ်တိၢ်ဒီးလၢပှၤသဝီတဖျၢၣ်, သဝီတဖျၢၣ်န့ၣ်ဒီး တၢ်တဲဟံၣ်ခိၣ်ဒီးဖျၢၣ်တဆံတဆံဘျဲၣ်ဘျဲၣ်ဖိအိၣ်ယံၤနၤ, တဘျီန့ၣ် အဝဲသ့ၣ်န့ၣ်လဲၤဒီး လဲၤလီၤ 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 တုၤလီၤဖဲသဝီပူၤတတီၤနီၤဒီး ဝ့ၢ်ပှၤဒူဖိထီဖိကွၢ်ဖီလီၤ, ဒိၣ်ဖုသ့ၣ်ဒၣ်န့ၣ် သုဟဲဖျီၣ်နၤ သုကျဲၤဖျဲၣ် သုဝံထီၣ်လၢထၢၣ်ဖးဒိၣ်တဂၤတဖျၢၣ်တဂၤတဖျၢၣ်, ဖါတံၢ်ကၠီထူတဲဒိၣ်မုၢ်ပှၢ်ဒိၣ်ဖုပှၢ် ဝါ တၢ်အံၤဃုတၢ်ဖံးတၢ်မၤတဘၣ်ဘၣ်, တဲဝဲဒၣ်စံၣ်တပျၢ်ဆိသးကက့ၤ လၢကစၢ်ဒူကစၢ်သဝီလီၤ အံၤဒီးဘုဘ့ၣ်ခၣ်သးဒီးတၢ်အီၣ်တၢ်အီလၢာ်လံ, မ့ၢ်ဒီးသူၣ်ကညီၤသးကညီၤ မ့ၢ်သုပျၢ်ဝဲဘုသးနီတဂၤတတလီၤခံတလီၤတပူခံပူမ့ၢ်ကသ့ကဒီးယါ ပှၤကွၢ်ဒီးပှၤကညီဖိကဒဲဒဲဒီး မၤစၢၤလိာ်သးမ့ၢ်သ့ဒီးမၤစၢၤ ဒီးဘၣ်နီတမံၤဝဲလဲၣ် တၢ်တဲအီၤ ဒိၣ်ဖုသ့ၣ်, သ့သ့သ့တဲဝဲ ဘျီပှၤတအိၣ်ဒီးန့ၣ် ဘုသးဖဲန့ၣ် တဂၤတပူခံပူ တဂၤတပူခံပူ, တၢ်န့ၣ်ယဲတတလီၤခံတလီၤနၤဧၢ, အဘုအိၣ်ဒီးမံၤဖဲန့ၣ်တပညါဒီး, အီၣ်မ့ၤအီထံဘျီန့ၣ် အဝဲသ့ၣ်ဖျိးဒီးဆူညါနၤ, ဖျိးဒီးယတဆူညါဖဲန့ၣ် တယံာ်တမီၣ် 4 နၣ်ရံၣ် 5 နၣ်ရံၣ်န့ၣ် ပှၤသုးဖိပာ်အၢၣ်ထီၣ်ဒီးလံနၤဧၢ, ပှၤသုးဖိဟဲလီၤသံကွၢ်ဖဲဒူပူၤသဝီပူၤန့ၣ် ဒီးပှၤတဲမ့ၢ်ပှၤထံမၢပှၤလီၤတဒူၣ်န့ၣ်ဘၣ်လီၤ ပှၤတဒူၣ်န့ၣ်တဲဝဲဒၣ်, ကုန့ၣ် ပှၤတဒူၣ်န့ၣ် တမ့ၢ်လၢပှၤဂ့ၤပှၤဝါဘၣ် ကဲတၢ်ဒီကီး ဟးလူၤဒီးပှၤခိၣ်သၣ်ဃံန့ၣ်, ဘၣ်မနုၤအဃိသုတကိးပတုာ် ဘၣ်ဖဲသုဒူသုသဝီဘၣ်လဲၣ်. ဒီးတၢ်ကစၢ်ကျီဘီပတသ့ၣ်ညါယဲ တၢ်တဲအီၤသုးခိၣ် ဝံသးစူၤလီၤ ပမ့ၢ်သ့ၣ်ညါဒီး ပတတူၢ်လိာ်ခီၣ်ဆၢယဲန့ၣ်က့ဘၣ်, ပမ့ၢ်သ့ၣ်ညါလၢအကဲဒၣ်တၢ်ဒီကီးဒီး ပကိးမံၤဖဲပဒူပသဝီနီတနၤခံနၤဒ်သိးသုဟဲလူၤအီၤကချုးန့ၣ်, အံၤဒုးပတသ့ၣ်ညါဘၣ် ဝံသးစူၤ တၢ်တဲအီၤပာ်ဒ့ၣ်ပာ်ကမၣ်ဝဲတဂ့ၤ တဲဝဲဒၣ်သုးခိၣ်ယီၤန့ၣ် တၢ်သးဂ့ၤလီၤနၤ, တဘၣ်နီတမံၤဘၣ် တၢ်တဲအီၤဒူဖိသဝီဖိသ့ၣ်, သးနၢ်ပၢၢ်လီၤ သုတသ့ၣ်ညါဒီး သုဆိကမိၣ်လၢပှၤကညီကဒဲဒဲဒီး သုမၤစၢၤလိာ်သးမ့ၢ်လီၤ. တၢ်ခါန့ၣ် ဘၣ်ဆၣ်သနာ်က့ဒီး ခါခါအံၤ ပှၤ ဘုဘ့ၣ်ခၣ်သးဒ်လၢာ်ထီၣ်လၢာ်ထီၣ်ယလံ, အဃိဒီးမၤစၢၤဘၣ်ဘုဘ့ၣ်ခၣ်သးနီတစဲးဖိတမှဲးဖိမးသ့ဧါ. ပှၤကန့ၣ်ဒီးပှၤကနၣ်ဒီးဘၣ်ထီၣ်က့ ဘျီန့ၣ်ပှၤမၤစၢၤဒီးသုးခိၣ်ယီၤဘၣ်ဃးလၢဘုဘ့ၣ်ခၣ်သးတၢ်အီၣ်တၢ်အီန့ၣ်, ပှၤနၤ တဘျီန့ၣ်ဘျီဒီး အဝဲသ့ၣ်န့ၣ်အီၣ်မ့ၤအီထံဝံၤလီၤဖျီကဒီးဆူညါနၤ, လူၤဝဲဒၣ်ဖါတံၢ်ကၠီထူဒီးပှၤန့ၣ် လူၤတချုးဘၣ်မးမးတပတုာ်ဘၣ်နၤဧၢ ဝဲဖါတံၢ်ကၠီထူလၢပှၤသ့ၣ်တဖၣ်န့ၣ် ဒီးတၢ်လီၤဘှံးလီၤတီၤန့ၣ် ပှၤနၢ်ဟူဘၣ်လၢ အယံာ်တၢ်လူၢ်ဘၣ်ခီန့ၣ် ပှၤကျိပိၢ်ထီၣ်ဖဲန့ၣ် ဘၣ် ဘၣ် ပှၤသုးခိၣ်ယီၤန့ၣ် ခးဆီးဘၣ်ခံတကျိနၤဧၢ, အိၣ်လၢန့ၣ်တဖုန့ၣ် ကွၢ်ဒီး ဖါတံၢ်ကၠီထူဒီးဒိၣ်ဖုဧၢ, အံၤဒ်ပှၤဟဲလူၤဝဲဘူးဒီးဘူးထီၣ်လံ ကျိပိၢ်ထီၣ်တမီၢ်န့ၣ်ဒ် ပှ့ၤဒီးပှၤသုးဖိသ့ၣ်တဖၣ်လၢလူၤဝဲတပှၢ်တၢၢ်န့ၣ် တပတုာ်လၢၤဖဲလဲၣ်နၤ တပျၢ်လီၤဝဲဒီး ပှၤနၤပ့ၢ်ဘၣ်ပ့ၢ်ဘၣ်ကနၣ်ဃီဝဲဒၣ်, အံၤဒ်ပမၤဖျဲးထီၣ်ခီၣ်လီၤ, ကဲဖျီထီၣ်ခီၣ်ဖျီထီၣ်ဝဲ, တဘျီန့ၣ်ဝဲသ့ၣ်ဖျီဒီးဆူညါန့ၣ် ပှၤလွဲတလွဲ လွဲပှၤတုၤလၢတၢ်လီၢ်ပှဲၤဝဲန့ၣ်တၢ်န့ၣ် မၤသးတၢ်က့ၣ်နၢၣ်တစဲးဖိနၤဧၢ, အဝဲသ့ၣ်လဲၤတုၤဝဲန့ၣ်လၢ တၢ်မဲာ်ညါန့ၣ် တၢ်သီၣ်ညါနံၤနူ နံၤနူ ပှၤဟဲသီၣ်တဖှဲးနၤ ပှၤဟဲသီၣ်တဖှဲးန့ၣ် မ့ၢ်ဘၣ်ဒီးပှၤသုးဖိဝဲ, ဝဲ ကံကိၢ်သိကံကိၢ်သိတဝဲ, တဘျီန့ၣ် အဝဲသ့ၣ်န့ၣ် ကံကိၢ်သိလံ အိၣ်မးညါဘှ့ၣ်ပြးဝဲန့ၣ်, တၢ်ကၠီဖှဲးန့ၣ် ပှၤဟဲတဲဒၣ်သီၣ်နံၤနူ နံၤနူ နံၤပုၢ်လူပၢ်လၢ်တဖျၢၣ်ဖိန့ၣ် ပၢၢ်ထီၣ်လၢပှၤကညီတဒူၣ်နၤ, ပှၤတဖှဲးန့ၣ် တၢ်တဲဝဲဒၣ် အအိၣ်ဒၣ်အဂၤတဆံတဆံဘျဲၣ်ဘျဲၣ်ညါက့ၤ, အမဲာ်သၣ်မဲာ်နါတဖျၢၣ်ဘၣ်, မၤဘၢဝဲမဲာ်သၣ် တၢ်မၤကျိဒုတအိၣ်ဘၣ် အိၣ်ကနဲဒီလၢာ်လံလီၤ. ဖါတံၢ်ကၠီထူဒီးပှၤန့ၣ် ကွၢ်ဃီတဘျီန့ၣ် သ့ၣ်ညါဒၣ်လံ ပှၤတဖှဲးဒီး တမ့ၢ်လၢတၢ်ဂုၤတၢ်ဂၤပှၤဒူဖိတဝီဖိဘၣ်, တမ့ၢ်လၢပှၤသုးဖိဘၣ်, အတၢ်န့ၣ်ဘၣ်ကဒီးတမျၢ်တဒူၣ်နၤဧၢ, ခဲန့ၣ် နၣ်ရံၣ်ဆၢကတီၢ်ဖဲန့ၣ် တၢ်တဲဝဲတၢ်ဒီကီးဒီးအဝဲဘံဘူစၢၤသၢ လၢပယီၤတကပၤပၤဒီးဘံဘူ လၢဃုာ်ဒီးတမျၢ်ကဒီးဖဲန့ၣ်တဖှဲးဒီး ပှၤတၢ်ဘံဘူစၢၤသၢအိၣ်ညါကလုာ်ကလုာ်နၤ, ပှၤအဝဲသ့ၣ်မၤစိၤသးတဘူယံၤဘၣ်, ပှၤကညီအဂၤအါလီၤန့ၣ်, အဝဲသ့ၣ်န့ၣ်အိၣ်ဃိဒိၣ်ဃဲ, ပှၤက့ၤတလၢလံတလၢလံ, ဖါတံၢ်ကၠီထူဒီးပှၤန့ၣ် ဟဲက့ၤပၢၢ်ထီၣ်လံနၤဧၢ ဖဲကျဲပူၤန့ၣ်, ဝ့ၢ် ဖါတံၢ်ကၠီထူဆၢ တမျၢ်တပှဲၤဒီးက့ၤလီၤလီၢ်ခံဒီး ကဘၣ်တဂၢၢ်ဝဲဒၣ်လၢပှၤသုးဖိတၢ်ဟီနၤဧၢ, ကဲထီၣ်ဖုတဝဲ မၤဖီမ့ၢ်ဖျဲၣ် မၤခီမ့ၢ်ဖျဲၣ်, ကဲထီၣ်လီၤဘၣ်တၢ်မၤခီအံၤဒီး ပှၤ တဘျီန့ၣ် အဝဲသ့ၣ်န့ၣ်ဖျီကဒီးဆူညါနၤ, ပှၤအဝဲသ့ၣ်ဖျီဒီးဆူညါန့ၣ် ထီၣ်ဒီးလၢတၢ်လူၢ်ပျိခိၣ်ဒီးတလူၢ်နၤဧၢ, ထီၣ်တုၤဝဲတၢ်လူၢ်ပျိခိၣ်န့ၣ် တၢ်တဲလၢလီၢ်ခံန့ၣ် တၢ်တဲ နသီၣ်ဒုးဖးယံာ်ယံာ်, ပှ့ၢ်ကျိပာ်အိၣ်ဒီးလံနၤ, သီၣ်ညါပၢ် ပၢ်, ပှ့ၢ်သီၣ်ညါဖဲန့ၣ် တီၤတၢ် တီၤတၢ်ဝဲန့ၣ်, ဝံၤန့ၣ် တဒၣ်တမျၢ်ပှဲၤန့ၣ် ဘၣ်တဂၢၢ်ဒီးပှၤသုးဖိဧၢ, ဘၣ်တမျၢ်သုး ဘၣ်တဂၢၢ်သုးခိၣ်ယီၤလီၤဒီး အဝဲသ့ၣ်တဖှဲးန့ၣ် အိၣ်ဒၣ်ဂၤ 10 ဘျဲၣ်ဒီး ဒီလဲၤလဲၤဘျီလၢန့ၣ် ပှၤအိၣ်ဒၣ်ဂၤ 20 ဘျဲၣ်ကျိလဲၤလဲၤဒီး နလိၣ်စါပၠးဘၣ်, သုးခိၣ်ယီၤတိန့ၣ် ကွၢ်ဃီတဘျီန့ၣ် သ့ၣ်ညါဒီးလံ, ပှၤဘိၣ်မ့ၤဘိၣ်နါတဒီတဃဲၤယဲဒီး မ့ၢ်ဒီးပှၤဝဲပှၤသီလီၤ, တမျၢ်န့ၣ်သ့ၣ်ညါလီၤတံၢ်လံ, ပှၤခးတပျၢၤဖဲန့ၣ် ဝ့ၢ်ရ့လီၤဖဲန့ၣ် အိၣ်ဃုာ်ဂၤနွံဂၤနၤဧၢ, စံၣ်လၢအိၣ်တဂ့ၤနွံဂၤဃိးဂၤဂၤ 10 ဂၤသ့ၣ်ညါဘၣ်, ပှၤခးထွဲဘၣ်လၢခံန့ၣ် အဝဲသ့ၣ်န့ၣ် ပှ့ၢ်တနီၤစံၣ်တဖၣ်တၢၢ်န့ၣ် ဒီလီၤတဲာ်မနုၤလီၤတဲာ်ကၠီမးတချုးလၢၤဘၣ်, စံၣ်ခိၣ်တ့ၢ်နၢ်ထံးစံၣ်တိၤရံ ကွၢ်ဖဲခိၣ်ကတိၤနၢ်ကနၢ စံၣ်ညါဃီၤဃးဃီၤဃးန့ၣ် စံၣ်ညါလီၤမၢ်လၢကၠီ ဟဲတုၤဖဲကျဲပူၤလီၤဒီး, ဝါ, သုးခိၣ်ယီၤကွၢ်လီၤဝဲဒၣ်အုး ပှၤတဖှဲတမျၢ်မၢနၤ, ကဲကဲကွံာ်ပဲက့ၤလၢတၢ်ချၢန့ၣ်, ပှၤကွံာ်ပဲက့ၤလၢတၢ်ချၢတဂၤ, တဂၤဝဲမးတခူၣ်လီၤဘၣ်နၤဧၢ, သုးခိၣ်ယီၤဒီးကွၢ်ဝဲပှၤတဖှဲန့ၣ် တၢ်စံၣ်ဒ်တလူၤဝဲလၢၤဘၣ်, အရဲၣ်ဒိၣ်လၢတၢ်ဒီကီးတဖှဲန့ၣ်နၤဧၢနၤ, ဝါ, သုးခိၣ်ယီၤန့ၣ်ကသ့ၣ်သးအံၤန့ၣ်နီၢ်ကလီၤနၤ, လူၤတၢ်ပှၤသ့ၣ်ရဲၣ်ထီၣ်ဘးလၢအနွံနွံဘျဲၣ်ဘျဲၣ်လံနၤ, ပှၢ်ပှၤသ့ၣ်ရဲၣ်လူၤတချုးဒံးဘၣ်နၤဧၢ, ခံမံၤတမံၤ ပှၢ်မၤလၢယတၢ်ဆၢတၢ်ကတီၢ် ယကဘၣ်ဟးလူၤစၢ်ကွၢ်တၢ်လၢပယီၤတကပၤ မ့မ့ၢ်ဒုၣ်ဒါတကကိညါန့ၣ် အံၤပှၤကညီကဒဲဒဲဘၣ်လူၤဘၣ်သူၣ်အံၤန့ၣ်သးအံၤန့ၣ်နၤဧၢ, အါ, လိၤညါလၢၤဘၣ် လိၤညါလၢၤဘၣ် သုးခိၣ်ယီၤဆိကမိၣ်ဝဲဒၣ်, မ့ၢ်မၤဒ်လိၤလိၤဒ်ဘၣ်ဒီးလူၤတချုးလၢၤဘၣ်နၤ, ယကဆဲးကျိးလၢတၢ်မဲာ်ညါလၢန့ၣ်တကပၤဒ်, ခံဖဲန့ၣ်ဆၢကတီၢ်နာ်ကသ့ၣ်တၢ်တွဲပှၤသုးဖိဖဲန့ၣ်ဆၢကတီၢ်ခါမ့ၢ်နီၤ, အဝဲသ့ၣ်သ့ၣ်န့ၣ် တၢ်ဖံးတၢ်မၤဒ်တခိၣ်ဃီလီၤ, အိၣ်ဒၣ်ဖဲဒုၣ်ဒါတကပၤလီၤ, ဖဲပယီၤလီၤ, ခဲခါဒ်ကညီကဒဲဒဲခံန့ၣ်ခါ ကညီကဒဲဒဲတခးလိာ်သးယဲဘၣ်, ဘၣ်မနုၤခံဖဲန့ၣ်ဆၢကတီၢ်ခါန့ၣ် တဲပိၢ်စၢ်န့ၣ် ဘၣ်ဒီးပယီၤန့ၣ် တနီၣ်တကျၢလၢထီးကျိၣ်ထီးစ့ဒံးဘၣ်သ့ၣ် မ့ၢ်ခဲခါထီးကျိၣ်ထီးစ့အိၣ်, တၢ်မၤတမံၤလၢပတဲဘၣ်ဃးသုးမုၢ်သံၣ်ဘိအဂ့ၢ်အကျိၤဘၣ်, တၢ်တဲအိၣ်ယဲန့ၣ်ဒီး ပှၤတဲယဲန့ၣ် ပတဲပၠးန့ၢ်သုယဲန့ၣ်လီၤ. ပှၤနၤ, တဘျီန့ၣ်သုးခိၣ်ယီၤန့ၣ် တၢ်တဲဝဲဒၣ် အဝဲဆဲးကျိးလၢတၢ်မဲာ်ညါခါမၤဆ့ၣ်ထီၣ်လၢ ပှၤတဖှဲန့ၣ်ကဘၣ်က့ၤကျဲဖဲန့ၣ်ဖဲန့ၣ်ဖဲန့ၣ်, ကျဲဖဲန့ၣ်တဘိလၢန့ၣ်ခံဘိန့ၣ်ဒုး, ကဆဲးကျိးသုးကျိၤဖဲန့ၣ်ခံကျိၤနၤဧၢ, ပှၤဝဲဒိလီၤပျံၤနၤဧၢနၤ, ပှၤဒိလီၤပျံၤ ဟ့ၣ် ဟူဝါဝါတဝဲ, ပှၤလၢတဖှဲန့ၣ် ဟူတဝဲ ဘၣ်လီၤသုးခိၣ်ယီၤဘၣ်မံမံအီၤ, ကဲသုးခိၣ်ယီၤတၢ်တဲအီၤသုးဖိသ့ၣ်ဧၢ, အံၤဒုးကျဲန့ၣ်အိၣ်ဖဲန့ၣ်တဘိနီၤတဝဲဒၣ်, ပှၤကက့ၤဖဲန့ၣ်တဖှဲ, ပှၤက့ၤဖဲန့ၣ်တဖှဲန့ၣ်, အတၢ်သိးဝဲဆ့ကူဆ့ကၤအပိာ်အပၢ်ယဲန့ၣ် အတၢ်ဝံဒီးထၢၣ်ဖးဒိၣ်တၢ်ဖျၢၣ်အဖျၢၣ်, အဃိန့ၣ် သုမ့ၢ်ထံၣ်ပှၤတဖှဲန့ၣ် အိၣ်ဒၣ်ဃုဂၤနွံဂၤလီၤ. ပှၤတဖှဲန့ၣ် သုမ့ၢ်ထံၣ်န့ၣ် လီၤတိၢ်လီၤဆီန့ၣ် ဖီၣ်ဃဲးန့ၢ်သးနၤဝါ, ခံမံၤတမံၤန့ၣ် သးလဲၤမ့ၢ်တုၤမး သးကကွၢ်ကျဲၤက့ၤတထံၣ်, အမၤန့ၢ်မၤန့ၢ်မၤန့ၢ်တဝဲ, ပှၤဆဲးကျိးန့ၣ်ဝံၤန့ၣ် အဝဲဆဲးကျိးဒီးလၢဝဲတကပၤဒီး အိၣ်ခံကျဲန့ၣ် ခံဘိကဘၣ်က့ၤန့ၣ် တၢ်မၤပှၤတဖှဲန့ၣ် ကလဲၤလၢကျဲပှၤကထီၣ်တၢ်လူၤဒ်တယာ်ဘၣ်ဘၣ်, အဝဲသ့ၣ်သ့ၣ်န့ၣ် ဆဲးကျိးဒီးဖဲန့ၣ် သုးကျိၤန့ၣ်ခံကျိၤနၤဧၢ, လၢခဲလၢာ်ခဲဆ့ဒီး သုးခိၣ်ယီၤကျိၤန့ၣ်သၢကျိၤ, ပှၤအံၤဒီးကတရံးဝဲကဖီၣ်ဃံးဝဲတုၤလၢန့ၣ်လီၤ မ့ၢ်တန့ၢ်အီၤမ့ၢ်မ့ၢ်န့ၣ် သးတမုာ်ဘၣ်နၤ. ပှၤတဘျီန့ၣ် သုးခိၣ်ယီၤန့ၣ်လူၤဒီးလံ, ပှၤသုးခိၣ်ယီၤန့ၣ်လူၤဒီးလူၤ, လူၤလီၤလူၤနၤ, ပှၤမ့ၢ်ဘၣ်ဃးလၢတၢ်တဲဝဲဒၣ် ဖါတံၢ်ကၠီၤထူတဖှဲးန့ၣ် တၢ်တဲအဝဲသ့ၣ်သ့ၣ်န့ၣ် လဲၤတိၢ်နီၣ်လၢသဝီတဖျၢၣ်ဒီးနၤ, သဝီတဖျၢၣ်န့ၣ်ဒ်တၢ်တဲဒၣ်ပှၤဟံၣ်ခိၣ်ဒီး ဟံၣ်ခိၣ်ဖးအါညါက့ၤ အိၣ်ဖါတံၢ်ကၠီၤထူန့ၣ်ကွၢ်လၢပှၤသ့ၣ်န့ၣ် ကဲတၢ်တဲအဒိၣ်ဖုဧၢ, တဘျီညါဒ်ဝဲဒၣ်ပှၤဟံၣ်ခိၣ်အဒိၣ်နၤ ကုဒ်ပလဲၤလီၤဒ်ပှၤကစိာ်စွဲကဒီးပှၤဒီး, အဃိန့ၣ် ပတလဲၤလိၣ်ဖျါထီၣ်ပသးဘၣ်, ကုပမ့ၢ်လဲၤလိၣ်ဖျါသးဒီး ပလဲၤဖဲလဲၣ်က့ၤဖဲလဲၣ်ဒီး ပှၤတဝီဖိမ့ၢ်သ့ၣ်ညါဒီး ပှၤသုးဖိဟဲလူၤပၠးပခံမ့ၢ်ချုးဒီး ပှၤကတဲပၠးလၢကျဲလၢပလဲၤဖဲန့ၣ်ဖဲန့ၣ်ဖဲန့ၣ်, အဃိန့ၣ်ဒီး တမံၤမံၤတမံၤမံၤဒီး ပတလဲၤမၤဃုာ်ဘၣ်နၤဝါ, ပကတရံးလၢတဝီဃုာ်အီၤ. တဘျီန့ၣ် အဝဲသ့ၣ်န့ၣ် တရံးဒီးလၢတဝီဃုာ်န့ၣ်, တရံးဒီးဖဲတဝီဃုာ်န့ၣ် အဝဲသ့ၣ်ဖျီဒီးဆူညါဒီး ဘၣ်ဒီးတဲပိၢ်စၢ်န့ၣ် တၢ်အီၣ်တၢ်အီဒုးကအိၣ်ထီၣ်ယၤသၢ တစဲးဖိတမှဲးဖိ, အဝဲသ့ၣ်န့ၣ် ဖျီဒီးဆူညါလံ, ဖျီဆူညါသုးခိၣ်ယီၤန့ၣ် ဟဲတုၤလီၤဒီး ဟဲတုၤဖဲပှၤတဝီတဖျၢၣ်န့ၣ် သံကွၢ်ဝဲပှၤဒူဖိတဝီဖိန့ၣ်, ပှၤဒူဖိတဝီဖိတကျၢၤဘၣ်နၤဝဲနၤ, သုးခိၣ်ယီၤသ့ၣ်ညါလီၤတံၢ်လံပှၤတဖှဲးန့ၣ် တဟဲမၤဖဲတဝီပူၤဘၣ်, ကတရံးဃာ်ကဒီးကၠိကၠိဒီးဟီ ပှၤသုးဖိန့ၣ် တဝဲလူၤလီၤလံနၤ, မ့ၢ်လူၤလၢဘၣ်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 သ့ၣ်ညါမး, အသုကဲဒၣ်ပှၤသုးဖိယဲန့ၣ်ဒီး အဝဲသ့ၣ်နၢ်ပၢၢ်လီၤ နၢ်ဝဲဟးလံၤဟးလီၤယဲန့ၣ် တယာ်ဝဲဘၣ်မး, ဟိဝဲနၤတဘျီတဘျီန့ၣ် လၢနၤဒီးပှၤသုးဖိန့ၣ် အိၣ်ခိးလီၤဖါတံၢ်ကၠီၤထူအခိၣ်လံ, လၢန့ၣ်တကပၤန့ၣ်တဖှဲး လၢန့ၣ်တကပၤန့ၣ်တဖှဲးလံဒီး ပှၤတဘျီန့ၣ် ဖါတံၢ်ကၠီၤထူန့ၣ် အဝဲလဲၤထီၣ်လၢတၢ်လူၢ်ဖိမ့ၢ်န့ၣ်တလူၢ်နၤ, အဝဲလဲၤထီၣ် လဲၤ လဲၤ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 ထီၣ်တုၤဖဲတၢ်လူၢ်ဒီခိၣ်န့ၣ်ဒီး တၢ်တဲဝဲဒၣ် လဲၤထီၣ်ပီတုၤလဲၣ် တချုးအိၣ်ဘှံးအသးဘ့ၣ်လီၤထၢၣ်ဖိမီၤဖိဒီး ပှ့ၢ်ပှၤသုးဖိဝဲညါ ဝဲဝဲဝဲ ကံၣ်နီၣ်ကဲရ့, သုကံၣ်မ့ၢ်ဘူၣ်ခးသုတကျိၤဒံး, ဝ့ၢ်ဖါတံၢ်ကၠီၤထူလၢပှၤသ့ၣ်ရဲၣ်မဲာ်သၣ်လီၤမှဲၤလၢကၠီ ကွၢ်ဒီးအံၤပှၤသုးဖိမး, ဝ့ၢ်ဖါပျဲၢ်ကၠီထံသးလံနၤဧၢ, ဟဲတဝဲဝဲ ပာ်လီၤသုထၢၣ်ဖိမီၤဖိန့ၣ် ဒီးသုကျိသုဝၣ်န့ၣ် ပာ်လီၤ, တပာ်လီၤဘၣ်ကခးသံန့ၣ်သုနီၤ, ပှၤသုးဖိထံခံဆံလီၤဒီး အဝဲသ့ၣ်ပျံၤယဲနၤဧၢ, အ့ ဒွဲသုးခိၣ်ဟိ ဒွဲပာ်လီၤလံ ပာ်လီၤလံတဝဲဒၣ်, အ့ ဒီးမၤဝဲက့န့ၣ်တဂ့ၤ တဝဲဒၣ် ပကဲဒၣ်ပှၤဟးဃုအီၣ်ဃးတၢ်ဖိလီၤဒီး, ဃုအီၣ်ဃးတၢ်ဖိသ့ၣ်ညါဘၣ်တဝဲဒၣ်, အံၤဒ်တၢ်ကလံၤလီၤလၢမ့ၢ်ထံၣ်ပှၤကူပှၤကညီတနီၤနီၤဒီး ပကဘၣ်ဖီၣ်ဃံးဆိယဲလီၤ, ကဲပှၤသုးဖိသ့ၣ်, ဘံတ့ၢ်ဒီးယုၢ်လၢချၢန့ၣ်, အပှၤဘံတံၢ်ဝဲသ့ၣ်သ့ၣ်ကန့ၣ် လၢချၢန့ၣ်တဂၤ တဂၤတဂၤနၤဧၢ. ပှၤတဘျီန့ၣ် ပှၤဆဲးကျိးဝဲသုးလၢ အိၣ်ဒၣ်လၢလီၢ်ခံဖဲသုးခိၣ်ယီၢ်န့ၣ်, ပှၤဒိဝဲလီၤပျံၤလီၤကဲ ဟူဧါဟူဧါသုးခိၣ်ယီၢ်ဟူဧါ, ဟူဟူတဝဲဘၣ်မံမံဧါ, ပှဲၤတၢ်တဲအီၤသုးခိၣ်ယီၢ်ဧၢ, အံၤဒ်ပဖီၣ်န့ၢ်ပှၤကညီဒီး အိၣ်ဃုာ်အနုာ်အယဲနၤဧၢ, ဒ်နတဲဒၣ်အသိးဒၣ်ဆ့ကူဆ့ကၤဝဲန့ၣ် အပိၢ်အပၢ်ဝဲန့ၣ်ဒ် ဝံတထၢၣ်န့ၣ်ဒ် ဖီၣ်န့ၢ်လံ, မ့ၢ်နဟဲကွၢ်ဒ်မ့ၢ်မ့ၢ်တမ့ၢ်ဧါတဝဲဒၣ်. မၤန့ၢ် မၤန့ၢ် မၤန့ၢ်, OK OK တဝဲ, မၤစိမၤစဲးဒ်ရ့နီၤ အိၣ်တဝဲဆိဝဲစၢၤ, တဖၠၣ်ဖိန့ၣ်ပလဲၤတုၤလီၤအံၤ ပကလဲၤကရၢလီၤအံၤ, အိၣ်ဖျၢၣ်တီၤလီၤတၢ်လူၢ်န့ၣ်, အိၣ်ကျဲဖျၢၣ်တီၤလဲၣ်, အိၣ်ထီၣ်ဖဲတၢ်လူၢ်ဖိဝဲန့ၣ် ဝဲန့ၣ် ဝဲန့ၣ် တၢ်လူၢ်န့ၣ်သ့ၣ်ကိးဝဲဒၣ်လၢ အဝဲ ဟ့ၣ်ဝဲလၢအနံၤလီၤ. ပှၤသုးခိၣ်ယီၢ်လွဲၢ်လံနၤ, ကဲသုးဖိသ့ၣ်, မၤခီၣ်မ့ၢ်ဖျဲးတဝဲလၢန့ၣ် ပှၤဖီၣ်ချုးလံတဝဲ, တဘျီန့ၣ်ဘျီဒီး အဝဲသ့ၣ်န့ၣ်ဖျိးလံနၤ, လွဲၢ်တလွဲၢ် ကတ့တၢ်ဖဲန့ၣ် 2 နၣ်ရံၣ် 3 နၣ်ရံၣ်လီၤ သုးခိၣ်ယီၢ်လဲၤတုၤလီၤနၤ, သုးခိၣ်ယီၢ်လဲၤတုၤလီၤဒီး, ပှၤထံၣ်အီၤသုးခိၣ်ယီၢ်လီၤဒီး ကဲ သုးခိၣ်ယီၢ် ပှၤတခွဲးယၤန့ၣ်ကွၢ်ဒံး, သုးခိၣ်ယီၢ်ဟဲဃီၤပြီၤပြီၤ သုးခိၣ်ယီၢ်ကွၢ်ဃီၤတဘျီဃီန့ၣ် သ့ၣ်ညါဝဲဒၣ်လံဒီး, သုးခိၣ်ယီၢ်တဲအတဲစဲးဘၣ် သုးခိၣ်ယီၢ်ဟဲယီၤန့ၣ် မဲာ်သၣ်န့ၣ် ခီၣ်ဖံးန့ၣ် ပီပာ်ပီပာ် ခးပၢၢ်ထူတံၢ်ယီၢ်တံၢ် ကၠီခိၣ်ဒဲမဲာ်ထူပှဲၤထဲးလၢကနၢ်ခံ, အိၣ်ဘၣ်ကွဲးအံၤထံကွဲးနကွၢ်ဒီးဂ့ၤနၤ, ပှၤအပျဲၢ်ထံလၢအပျဲၢ်ယီၢ်ယီၢ်လီၤနၤဧၢ, ပှၤယီၢ်ဘျဲယီၢ် မၤဝဲသံကွၢ်က့ၤလၢခံ, ကဲ, သုတပှဲၤအံၤဖဲလဲၣ်, ဖါတံၢ်ကၠီၤထူန့ၣ်ဖဲလဲၣ်တဂၤလဲၣ်, စီၤထူန့ၣ်ဖဲလဲၣ်တဂၤလဲၣ်, ပှၤအဝဲသ့ၣ်န့ၣ် တတဲပျးနီတဂၤနၤဧၢ, သုတတဲပျးဘၣ်ဆိဘၣ်နီတမံၤဘၣ်, သုမ့ၢ်အဲၣ်ဒိးသုဘ့ၣ်ဆါန့ၣ် ဘၣ်နီတမံၤဘၣ်. သုးခိၣ်ယီၢ်မၤဒၢန့ၣ် ထူတံၢ်ဃာ်ပၢၢ်လၢခီၣ်ဖံးသုးဒံး ပှ့ၤမၤဒၢဒီးမၤဒၢ ပှၤတပျၢ်ဖိဒၣ်ဝဲကိးဝဲတၢ်ဆူးတၢ်ဆါတကဲလီၤနၤ ပှၤန့ၣ် ဟိတဝဲ ဘၣ်လံဘၣ်လံဘၣ်လံ တကတဲပျးနၤတဝဲ, ပှၤပတုာ်လီၤနၤ, ပှၤပတုာ်လီၤဒီး ဖါတံၢ်ကၠီၤထူတၢ်တဲအီၤသးလီၤ တဲဒၣ်သုးခိၣ်ယီၢ်ဒ်န့ၣ်, အဝဲဒၣ်သးလီၤ ဖါတံၢ်ကၠီၤထူန့ၣ်, ပှၤသုးခိၣ်ယီၢ်ဆ့ၣ်နီၤဝဲဘၣ်ဘၣ်န့ၣ် ကဲ, တၢ်တဲအီၤကၠီၤထူ, နၤတၢ်တဲအီၤ ဖဲနအိၣ်ဒၣ်လၢဖးဒ့န့ၣ် နၤလီၤမ့ၢ်ယၤ, ယၤလီၤ တၢ်တဲအီၤသုးခိၣ်ယီၢ်ဧၢ တဝဲ, ကဲ တၢ်တဲအီၤဖါတံၢ်ကၠီၤထူ, နၤအံၤဒီးနကဲဒၣ်ပှၤကညီမိၢ်ဖိဒ်သိးသိးလီၤဒီး, ဘၣ်မနုၤလၢနကဘၣ်ဟးမၤသံမၤဂီၢ်ညါ ကဲ ခီၣ်ထံးခီၣ်ဘိန့ၣ်, ဟဲကဲထီၣ်သးလဲၣ် ကဲစ့ပျး ကဲတဲပျးသးတထံၣ်, နမ့ၢ်တတဲပျးဘၣ်ဒီး တချုးလၢမၤသံနၤဘၣ်ဒီး နသ့ၣ်ညါတၢ်လီၤ, ပဝဲဒၣ်ပကဲဒၣ်ပှၤသုးဖိဒီး ပစုတကၢၢ်ဘၣ် ပှၤဖါတံၢ်ကၠီၤထူန့ၣ် တဲပျးခီၣ်ထံးခီၣ်ဘိလၢ တဲဝဲဒၣ်သးန့ၣ် သးလဲၤမၤဝဲဒၣ်တၢ်လၢတၢ်ဖံးတၢ်မၤန့ၣ်, သးလဲၤလီၤသးသကိးတဖှဲးန့ၣ်, ပလဲၤဖံးလဲၤမၤလၢ ပှၤခူၣ်လၢာ်ခူၣ်လ့ဘူးတၢ်လၢသရိာ်ကီၢ်ဖဲန့ၣ်တပၤန့ၣ်, ကဲ သရိာ်ကီၢ်န့ၣ် ခဲလၢာ်တကပၤပၤလဲၣ် အိၣ်ဒီးပှၤခူၣ်လၢာ်ခူၣ်လ့ အိၣ်တဘျုးတီၤညါ, ဘူးလၢကီၢ်ကျိးတတီၤန့ၣ် ကီၢ်ကျိးဖဲလဲၣ်တီၤလဲၣ် တဲပျးတၢ်လီၢ်တၢ်ကျဲ, ဘျီကိးပျးဒူသဝီမံၤလီၤဒီး, သုးခိၣ်ယီၢ်န့ၣ် ကျံးကီးကျဲကျဲ ကဲ ဘျီမီၢ်တဝဲ တဘျီန့ၣ် ဒွဲၣ်ခီၣ်ထံးခီၣ်ဘိန့ၣ် ပလဲၤခူၣ်လၢာ်ခူၣ်လ့န့ၣ် ပန့ၢ်ကျိၣ်န့ၢ်စ့ဒီးတဘၣ်ဂီၢ်ဒိၣ်ဒိၣ်ဘၣ် ပဆိကမိၣ်သးပကမၤတၢ်ဖံးတၢ်မၤလၢန့ၢ်ကျိၣ်ဂ့ၤစ့ဂ့ၤတကၠိၢ်မး ပလဲၤမၤတၢ်လၢကီၢ်ကျိး, လဲၤမၤလၢကီၢ်ကျိးန့ၣ် ဒွဲၣ်ဒၣ်တိၢ်သ့ၣ်ခိၣ်တရိးဖဲန့ၣ်တဂၤ အမံၤဒ်အံၤဒ်န့ၣ်, ကိးပျးလၢအမံၤအသၣ်န့ၣ် တဘျီန့ၣ် ပလဲၤအိၣ်ဖဲန့ၣ်တတီၤဖိလီၤန့ၣ် တဲပျးတၢ်ဂ့ၢ်တၢ်ကျိၤ မ့ၢ်ဘၣ်သးလီၤကီအါထီၣ်ကျိၣ်လီၤကီအါထီၣ်စ့န့ၣ်, ဘၣ်မၤတၢ်တၢ်ဖံးတၢ်မၤမးန့ၣ် တၢ်ဖံးတၢ်မၤခီၣ်ထံးခီၣ်ဘိတခါန့ၣ် ပမၤဘၣ်ဃးလၢဟးမၤသံပှၤညီန့ၣ် ပမၤန့ၢ်ညီပှၤကလ့ၢ်, တဘျီန့ၣ်ပှၤကဖု ဒီးပှၤသူၣ်ပှၤသးဖဲအကိာ်ပူၤ ဒီးပှၤတဒံတၢ်သ့ၣ်တဖၣ်န့ၣ် အန့ၢ်အပှ့ၤဂ့ၤမး တဲဝဲဒၣ်. အီၣ်တဲကတၢၢ်န့ၣ် ပှၤသုးဖိဖါတံၢ်လၢဝဲတဂၤန့ၣ် ပှၤကွၢ်ဃီၤဝဲဒၣ် ဘၣ်ဃးလၢ ဖါတံၢ်ကၠီၤထူမ့ၢ်သးန့ၣ် ကဲတၢ်တဲအီၤကၠီၤထူ နၤအံၤဒီးနကဲဒၣ်ပှၤကညီမိၢ်ဖိလီၤဒီး ဘၣ်မနုၤဃိနသးတလီၤပှၤကူပှၤကညီလဲၣ်. ဘၣ်မနုၤဃိသုသးလီၤထွံၣ်လီၤထိး လီၤသရံးဆၣ်မးတဘၢဘၢန့ၣ်မးလီၤဧါ. သုနာ်န့ၢ်ပယီၤန့ၣ်ဒီး ပယီၤန့ၣ်ကဲဒုၣ်ဒါန့ၣ်မၤန့ၣ် တဲတမံၤဒံး အံၤသုကဲဒၣ်ပှၤကညီဖိကဒဲဒဲသုမၤတၢ်ယဲန့ၣ် အကြၢးဘၣ်ယၤ. တဲဝဲဒၣ်ပှၤမၢသးမၤ ပှၤမၢသးမၤန့ၢ်ကျိၣ်န့ၢ်စ့ဂ့ၤဒီး ပမၤဝဲန့ၣ် တဲဝဲဒၣ်. ပှၤမၢနမၤ ပှၤမၢနမၤမ့ၢ် ပှၤမၢမၢနအီၣ်ပှၤအ့ၣ်မ့ၢ်နကအီယၤ ပှၤမ့ၢ်မၢလၢအီၣ်ပှၤအ့ၣ်ခါန့ၣ် တအီယံၤဘၣ်. အ့ဟ့ နတအီၣ်ပှၤအ့ၣ် နကတဲဆၢတၢ် ပှၤဒဲညါမ့ၢ်သးပာ် ပှၤဒဲဝဲန့ၣ်ဝံၤန့ၣ် ဖါတံၢ်ကၠီၤထူအိၣ်ဃိဒိၣ်ဃဲ မဲာ်သၣ်ဒီးပနူၤနီၢ်ခိၣ်တဲာ်နၢ်တဲာ်ကလါနၤဧၢ တဘျုးထံဒီဂၤနၤ. ဟ့ သုးခိၣ်ယီၤကွၢ်ဒီးကဲတဲဝဲ ဖါတံၢ်အိၣ်ခိးကၠိဖိတဲဝဲ ကဲဒၣ်ဒီး ကဲနကဲဆဲးတဲဒီးထံၣ်ဒီး တဘျီနဘျီန့ၣ်န့ၣ် တဲဝဲဒၣ်အံၤန့ၣ် စးဒၣ်မ့ၢ်ပမၤတၢ်ပှၤသူၣ်ပှၤပှ့ၤ ပှၤကဖု ပှၤကလ့ၢ် တၢ်သ့ၣ်တဖၣ်န့ၣ်ဝံၤန့ၣ် တတီၤဖိလီၤဒ်န့ၣ် အလိၣ်ဘၣ်က့ၤလၢပှၤခိၣ်သၣ်ဃံ လၢကလုၢ်တၢ်ကပာ်ထီၣ်တၢ်န့ၣ် အဃိန့ၣ် တဲဝဲပဖံးတၢ်မၤတၢ်ဘၣ်ဃးဒီးတၢ်ဒီၣ်ကီးတၢ်ဖံးတၢ်မၤဒီး မ့မ့ၢ်လၢသးဒီးသးပှၤဖဲတဒူၣ်ဒီး န့ၢ်ဝဲဒၣ်ဒီး တနံၣ်ခံနံၣ်ယဲၢ်လံ တဲဝဲဒၣ် တၢ်မၤသးဒိၣ်ဖုလၢအံၤတဂၤအံၤဒီး ဖါသ့တဂၤန့ၣ်ဒ်န့ၣ် ပှၤ ဟဲဒၣ်တကိးသၢန့ၣ် တၢ်သံခံဂၤလံ သုပှၤလၢန့ၣ်တဖှဲးန့ၣ် မၤသံအဖဲန့ၣ်ဖဲန့ၣ် အဃိန့ၣ်အီၣ်တဂၤလီၤ. ခါန့ၣ်တဲပၠးတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တတီၤဘျီန့ၣ် ပှၤသုးခိၣ်ယီၤတဲကဲ နမ့ၢ်ဒၣ်ပှၤကညီနာ်က့သ့ၣ်ဂ့ၤ နသုသူၣ်တဂ့ၤသးတဝါဘၣ် တၢ်ကြၢးတကြၢးတၢ်ဘၣ်တဘၣ် သုတမ့ၢ်ဖိဒံဖိသၣ်လၢၤဒီး ဘၣ်မနုၤဃိသုတပဲာ်ထံနီၤဖးဘၣ်လဲၣ်. တၢ်ဖံးတၢ်မၤတချုးသုမၤဘၣ်ဒီး သုဆိကမိၣ်ထံဝါဝါမး. ခံမံၤတမံၤန့ၣ် သးဟဲတုၤမ့ၢ်သုဒူသုတဝီဖဲလၢၢ်ဖးဒ့န့ၣ် ပှၤတဲပၠးယၤနဂ့ၢ်နကျိၤလၢညါခီၣ်ထံးခီၣ်ဘိခါန့ၣ် နမၤဒၢၣ်ဖိမၤဒၢၣ်မါ, နမ့ၢ်ဒၣ်ပှၤတဂၤလၢနမၤတၢထီၣ်တၢလီၤတၢ်, ဒီးမၤဆူးမၤဆါဒ်ဖိဖိမးတကးဘၣ် မၤဟးဂီၤဒီးပှၤဒူဖိတဝီဖိန့ၣ် တကးဘၣ်န့ၣ် ပၢၢ်တုၤလၢနမိၢ်နပၢ်မးနတယွ့ဘၣ်, နမၤဒၢၣ်နထူတံၢ်ယီၢ်တံၢ်နကၠီၤခိၣ်နဒဲအမဲာ်န့ၣ်, အဃိဒီးဝဲဒၣ်ပမ့ၢ်ဒၣ်ပှၤသုးဖိ, ပှၤကညီလၢအိၣ်ဒီးတၢ်ကမူးတၢ်ကမၣ်တဂၤဒီး ပတယွ့ဘၣ်, ဒ်သိးတၢ်ကမၣ်အိၣ်အသိးန့ၣ်ဒီး တၢ်ကမၣ်မ့ၢ်ဆံးဒီး ပစံၣ်ညီၣ်ဆံးလီၤ. ဒ်ဘၣ်ဆၣ်သနာ်က့ ဒ်သိးသုတၢ်ကမၣ်ဒိၣ်ဒီး ပကဘၣ်စံၣ်ညီၣ်နသုဒီး တုၤလီၤတီၤလီၤလီၤ. ပှၤနၤတဘျီန့ၣ် မ့ၢ်ဘၣ်ဃးလၢသုးခိၣ်ယွၤန့ၣ် ကွၢ်ဃီၤပှၤသုးဖိမ့ၢ်သးရန့ၣ် ကဲဒၣ်တဲအီၤသုးဖိသ့ၣ်, သုမၤယံာ်မၤနီၢ်သမနၤလဲၣ် ကဲယၤတဲဝဲ. ပှ့ၤတဘျီန့ၣ် ပှၤထူတံၢ်ယီၢ်တံၢ်န့ၣ် အိၣ်ဖဲကျၢၢ်လီၤတဂၤတဂၤ ပှၤထူတံၢ်ယီၢ်တံၢ်န့ၣ် မ့မ့ၢ်ဘၣ်ဃးလၢတမျးလၢ ဖါတံၢ်ကၠီၤထူအပှၤဃၣ်ဃၢၤသ့ၣ်တဖၣ်န့ၣ် ပှၤကိးပလိာ်ဝဲအစုန့ၣ် တပလိာ်တပလိာ်တပလိာ်န့ၣ် ဒီးအံသၣ်ကမူၣ် ဒီးအဝဲဒၣ်မုၢ်သၣ်ကမူၣ်န့ၣ် ပှၤဖုန့ၣ် ဟီၣ်ကိးပသူလံ, ဟီၣ်ကိးပသူလီၤန့ၣ် ပှၤပၢၤဆ့ၣ်နီၤဝဲသ့ၣ်တဂၤန့ၣ် တဂၤတဂၤန့ၣ် ဝ့ၢ်ဝဲသ့ၣ်န့ၣ် ဝ့ၢ် ဟီၣ်တပှၢ်တန့ၣ် နွံအ့ၣ်လီၤကဲ နၤလီၤကဲ မဲာ်သၣ်ဘၣ်ကၠီၣ်ဒီဘ့ၣ်န့ၣ် ဒီးသွံၣ်ဒီးသွံၣ်န့ၣ် ဝ့ၢ်ကအုကစွါမ့ၢ် ပှၤနဟီၣ်ကိးပသူလဲၣ်လီၤ. တကၠီၣ်ဖိန့ၣ် အဝဲသ့ၣ်ကိးတကဲလၢၤဘၣ် တၢ်တဲအီၤသုးခိၣ်ယွၤဧၢ မၤသံဘၣ်ဝဲတထံၣ်မးနၤ တၢ်တဲအီၤ တဲဝဲ ခုခုန့ၣ် သုသံဘၣ်တၢ်တၢ်လီၤ သုတဘၣ်လိၣ်ကရီသံကရီလဲၤတဂ့ၤ ခီဆိဘၣ်စၢၤ ယကမၤဆိဘၣ်စၢၤလၢပှၤလဲၤတဂၤဒ်တဲဝဲ ပှၤ တဘျီန့ၣ် ပှၤကိးပလိာ်ဝဲမ့ၢ်ဘၣ်ဃးလၢဖါတံၢ်ကၠီၤထူအစုဒီးခီၣ်န့ၣ် ပှၤကိးပလိာ်န့ၣ် ပှၤဟီၣ်ကိးပသူလံ ကိးပသူကိးတီဂဲၤပျုၢ်ဂဲၤစးန့ၣ်ဂ့ၤဂဲၤန့ၣ်ဘၣ် ပှၤဖီၣ်တအံၤဂၤန့ၣ် ကွၢ်ဒီးဂ့ၤနၤ ပှၤကွၢ်ဒီးသုးခိၣ်ယွၤမဲာ်သၣ်န့ၣ် တၢ်တဲအီၤသုးခိၣ်ယွၤ ဝံသးစူၤသးကဃ့နၤတၢ်တမံၤမး နတချုးသးသံန့ၣ် ကဲသုးခိၣ်ယွၤတဲအီၤ နကဃ့မနုၤလဲၣ် ပှၤခါခါထံသးပီၢ်ယၢ်လၢသးသးလံ အဃိန့ၣ်ဒီး တချုးသးသံဘၣ်န့ၣ် သးအဲၣ်ဒိးဃ့ဝံသးစူၤသးမၤနီၣ်တစဲးဘၣ် သးအဲၣ်ဒိးထံၣ်အီၤ သးကဃ့ဝံသးစူၤအီၤဒ် တဲဝဲဒၣ်လၢညါခီၣ်ထံးခီၣ်ဘိခါဒီး သးမၤဒုးမၤဒါမၤဆူးမၤဆါဘၣ်အီၤ အဃိဒီးသးကဃ့ဝံသးစူၤက့ၤအီၤ န့ၢ်ဂ့ၤတန့ၢ်ဂ့ၤဒီး မ့ၢ်ပျၢ်န့ၢ်သးတၢ်ကမၣ်ဒီးပျၢ် တပျၢ်ဘၣ်ဝံၤလီၤ တၢ်တဲအီၤသုးခိၣ်ယွၤဧၢ ကဲ သုးခိၣ်ယွၤန့ၣ်ကွၢ်ဃီၤမဲာ်သၣ် တချုးလၢသးဟဲလူၤနၤဒံးဘၣ်န့ၣ် နဖိမုၣ်နာ်က့သ့ၣ် တပာ်နၤလၢပၢ်လၢၤဘၣ်. နမါနာ်က့သ့ၣ်ဂ့ၤ တပာ်နၤလၢဝၤလၢၤဘၣ်. ဘၣ်ဃးလၢသူၣ်ယီၤစံးသးယီၤစံးတအိၣ်လၢၤဘၣ် ခံဂၤန့ၣ်လီၤဖးလံ. အဃိန့ၣ် သးတဲအီၤလၢသးဖီၣ်မ့ၢ်ချုးသးကဘၣ်မၤယဲလဲၣ်. အဃိန့ၣ် အဝဲတဲသးလၢ နဖီၣ်မ့ၢ်ချုးန့ၣ် အိၣ်ဖဲနစုပူၤလီၤ. နကမၤသံဝဲ နကမၤမူန့ၣ် အိၣ်ဖဲနစုပူၤလီၤ. ပှၤဖါတံၢ်ကၠီၤထူမဲာ်သၣ်လီၤစဲၤလံ မဲာ်ထံလီၤပျၢ်တဘိ တဘိတဘိ. တဘျီန့ၣ် သုးခိၣ်ယွၤန့ၣ်ကွၢ်ဃီၤမ့ၢ် တၢ်လၢပှၤကညီပှၤဟီၣ်ခိၣ်ဖိအံၤန့ၣ် ဖဲအတၢ်ခွဲးတၢ်ယာ်အိၣ်ဒီးအခါန့ၣ် ဘၣ်မနုၤဃိလၢတပီၢ်ယၢ်လီၤသးဘၣ်လဲၣ်. ခါခါအံၤ ဘူးထီၣ်လၢကသံမးသ့ၣ်ညါလီၤသး ကသံမးပီၢ်ယၢ်လီၤသး အါတက့ၢ်လီၤ ပှၤကညီအံၤန့ၣ် အါတက့ၢ်လီၤ. အမျးကယၤဒီး ဘၣ်ဒီးပှၤကညီလၢပီၢ်ယၢ်လီၤသးလၢ တၢ်ခွဲးတၢ်ယာ်အိၣ်ဒံးခါ ပီၢ်ယၢ်လီၤသး ကဘၣ်ဖဲအမျးကယၤ 10 ဘၣ်ကအိၣ်ဒီးဧါ. တၢ်မၤလၢ 80 90 န့ၣ်ဒီး နကွၢ်န့ၣ်အါတက့ၢ်လီၤ. ပှၤကညီတနီၤနီၤန့ၣ် ဖဲတၢ်ခွဲးတၢ်ယာ်အိၣ်ခါန့ၣ် သ့ၣ်ညါဒၣ်လံ. အံၤဒ်သးမ့ၢ်ပတုာ်ခါဒီး တစဲးခံဒံးဘၣ်. တနီၤနီၤန့ၣ် အိၣ်ဖျိးပူၤဂၤပူၤဂၤ အဂၤ 100 1000 မး အိၣ်ဖျိးပူၤဂၤပူၤဂၤ. တၢ်မၤတနီၤနီၤဒ်န့ၣ် သ့ၣ်ညါတၢ်ခွဲးတၢ်ယာ်အိၣ် တပတုာ်ဘၣ်. ဆဲးမၤဒီးခါဆူမဲာ်ညါ မၤမၤမၤပၢၢ်တုၤလၢ သ့ၣ်ညါသးကသံ အတၢ်ခွဲးတၢ်ယာ်တအိၣ်လၢၤဘၣ်မးဒီး ကပီၢ်ယၢ်လီၤက့ၤသး. တၢ်ဝဲန့ၣ်န့ၣ် ပှၤကိးတၢ်ပီၢ်ယၢ်စဲးခံလံ. ပှၤကဲ အံၤဒ်တဲလၢနၤဒ်တမုာ်တယုၢ်လၢၤဘၣ်. သးတၢ်ဖံးတၢ်မၤလၢသးကဘၣ်ဟးလူၤစၢ်ထံစၢ်ကီၢ်န့ၣ် အိၣ်ဒံးဒီဒူၣ်ဒီထၢဒံး. မ့ၢ်ဘၣ်ဃးလၢပယီၤန့ၣ် ကတဲဒံးတမံၤဒံး. အံၤဘၣ်လူၤပၠးလၢနသုန့ၣ် တၢ်ဆၢကတီၢ်လၢာ်န့ၣ် ကဘၣ်မၤတၢ်လၢန့ၣ် တၢ်ဖံးတၢ်မၤအိၣ်ဒီဒူၣ်ဒီထၢ. နၤအံၤနခိၣ်လီၤကတၢၢ်လီၤ. ပှ့ၢ်သုးခိၣ်ယွၤထုးထီၣ်ဒီန့ၣ် ပှၤဒီတၢ်ဟဲဝဲကံဒဲးကွၢ်န့ၣ် ပှ့ၢ်ကိးပသူလံ. လၢအပှၤဖဲန့ၣ် လွံၢ်ဂၤယဲၢ်ဂၤန့ၣ် ဆ့ၣ်နီၤဒ်ဝ့ၢ်ဆ့ၣ်လီၤလၢမနုၤလီၤလၢနၤ ပှၤနၤ, တဘျီန့ၣ် ဒီတၢ်ဟဲဝဲစုခံကပၤလၢာ် အခီၣ်ခံကပၤလၢာ်န့ၣ် ပှၤကိးပသူမးတထီၣ်လၢၤဘၣ် တၢ်တီတုၤဂ့ၤလၢကၠီလံ. တဘျီန့ၣ် သုးခိၣ်ယွၤန့ၣ် ဖိးဝဲတလၢ်လီၤဝဲဟၢဖၢန့ၣ် အံၤ သုးခိၣ်ယွၤတဲအီၤ, နဟံးဝဲပှၤကဖုပှၤကလ့ၣ်ပှၤသူၣ်ပှၤသးန့ၣ် နမၤယဲအံၤ အံၤနတူၢ်ဘၣ်ကၠီလီၤဧါ. သုးခိၣ်ယွၤန့ၣ် ဖိးဝဲလီၤဝဲဟၢဖၢန့ၣ် တဘျီန့ၣ်ထုးထီၣ်ဝဲသးန့ၣ် ပှၤတမၤသံဘၣ် လၢန့ၣ်တၢ် လၢန့ၣ်တကသါက့ၤတဖျၢၣ်ဖျၢၣ် သုးခိၣ်ယွၤန့ၣ် ဒီတီဝဲၤခိၣ်သၣ်ဃံလီၤန့ၣ် တဖျၢၣ်ပှၤတဝဲသံလီၤနၤ. တုၤလၢသံလီၤန့ၣ် ပှၤ သုးခိၣ်ယွၤကွၢ်က့ၤပှၤတဖှဲးန့ၣ် ဖုအံၤပျံၤလၢကၠီ လီၤဖိသၣ်လၢကၠီဒီး သုးခိၣ်ယွၤန့ၣ်ဟ့ၣ်လီၤက့ၤမူဒါလၢပှၤသုးဖိသ့ၣ်တဖၣ်န့ၣ်အိၣ်န့ၣ် တဘျီန့ၣ် ပှၤသုးဖိန့ၣ် တၢ်တဲဝဲဒၣ်စ့က့ၤဝဲပှၤသ့ၣ်တဖၣ်န့ၣ်ကျါနၤ မၤဝဲဒ်သိးဒီးပှၤမၤသံဖါတံၢ်ကၠီၤထူန့ၣ် တၢ်မၤဘီၣ်ဒုဘီၣ်တစဲးဖိ ဖါတံၢ်ကၠီၤထူန့ၣ်နၤလီၤကတၢၢ်လီၤနၤ. ပှၤ တုၤလၢဖါတံၢ်ကၠီၤထူသံလီၤဒီး ပှၤတဖှဲးန့ၣ် ပှၤကၢလီၤဖဲတၢ်လူၢ်ကပၤထ့န့ၣ် ဖဲတိၤကျိပူၤတၢ်ခဲကျါန့ၣ်နၤ. တဘျီန့ၣ် သုးခိၣ်ယွၤန့ၣ် ဆဲးကျိးဝဲဒၣ်လၢ ယိၤသုးသ့ၣ်တဖၣ်န့ၣ်အိၣ်လီၤန့ၣ် တဲလၢဖီၣ်န့ၢ်ပှၤကညီချုးလံစ့ဝံၤလံ တဲဝဲဒၣ်. တဘျီန့ၣ် စံးဘျုးစံးဖှိၣ်ယိၤတဖှဲးန့ၣ်ဝံၤလီၤဒီး ပကဒၣ်ဖး မ့ၢ်ဘၣ်ဃးသုးခိၣ်ယွၤဒီးအပှၤန့ၣ် မၢက့ၤအဝဲသ့ၣ်တဖၣ်န့ၣ် က့ၤလၢတဂၤကစၢ်လီၢ်တၢ်အကျဲ, မ်သုးခိၣ်ယီၤဒီးအပှၤကစၢ်န့ၣ် ဟဲက့ၤဟဲက့ၤတုၤလၢလၢၢ်ဖးဒ့ဒူသဝီ တဲပၠးဝဲပှၤဒူဖိသဝီဖိလၢတၢ်ဂ့ၢ်တၢ်ကျိၤန့ၣ်, ဖါတံၢ်ကၠီၤထူဒုးခါခါဒုးတအိၣ်လၢၤဘၣ် ဒီးအပှၤသ့ၣ်တဖၣ်န့ၣ် ပှၤဖီၣ်န့ၢ်ပှၤမၤသံပစ့က့ၤလၢကၠီလံ, သုတဘၣ်လိၣ်ပျံၤတၢ်ဖုးလီၤလၢတဂ့ၤ. ပှၢ်တဘျီန့ၣ် ပှၤဒူဖိသဝီဖိန့ၣ် သူၣ်ခုသးခု, စးထီၣ်ဘၣ်မုၢ်တနံၤန့ၣ်ခါဆူညါဒီး ပှၢ်ဒူသဝီသဝီဖိဒီး ဘၣ်ဒီးကအိၣ်က့ၤ ဘီၣ်က့ၤညီက့ၤတစဲးဖိတမှဲးဖိ, ပှၢ်သုးခိၣ်ယီၤန့ၣ် ကိးထီၣ်လၢပှၤန့ၣ်, တၢ်မၤဒ်သုးက့လၢညါလဲၤတၢ်လီၢ်နာ်က့တနီၤ လဲၤဝးအိၣ်တနီၤ တဝးအိၣ်တနီၤ တဘျီန့ၣ် သုးခိၣ်ယီၤန့ၣ် ဆဲးကျိးဒီးတၢ်လၢ တဝဲဒၣ်ပှၤသုးဖိလၢန့ၣ်တကပၤဒီး သုးက့ဖဲလဲၣ်တက့တတဲဝဲက့ဘၣ်, ဘူးထီၣ်ဘူးလီၤလၢအဝဲဒၣ် ပှၤမၤအီၣ်ကျိးလၢ ပှၤမၤအီၣ် အဝဲဒၣ်သဲးကျိးမ့ၢ်ဘၣ် ပှၤမၤအီၣ်ဝဲဒၣ် ကီၢ်ကျိးပှၤခူၣ်လၢၢ်ခူၣ်လ့ၤဖဲတရူးဖုပှၢ်တၢ်ဒီၣ်ကီးအိၣ်န့ၣ်, ပှၤသုးဖိလဲၤလီၤဖဲန့ၣ် ပှၤသုးဖိစ့ကွံာ်ဝဲဘၣ်ဃးလၢ တရူးဖုပှၢ်တဂၤဒ်န့ၣ် တၢ်ဝဲကဲဒၣ်တရူးကလုာ်ဒူၣ်ယီၤန့ၣ်ဒ်န့ၣ်, ပှၤတမၤသံတဘျီဃီယီၤ ဘၣ်ဆၣ်သနာ်က့န့ၣ် ပှၤပုၢ်နုာ်ဝဲလၢဆိးပူၤတဝဲဒၣ် ကဘၣ်အိၣ်ဒၣ်ပှဲၤနံၣ်ပှဲၤလါဒ်တယာ်တဘၣ်ဘၣ် ပှၤဖီၣ်ကျါဖဲန့ၣ် အဃိန့ၣ် တၢ်ဂ့ၢ်တၢ်ကျိၤန့ၣ် ပှၤသုးဖိက့န့ၣ်ဒ်တၢ်ဒုးတၢ်ယၤဒီး လၢတၢ်ဖံးတၢ်မၤအိၣ်အသိး အမူအဒါအိၣ်အသိးဒီး ကစၢ်မၤဝဲလၢတၢ်မူအဒါတကပၤန့ၣ်လီၤ. မ့ၢ်ဘၣ်ဃးလၢ အဝဲဒၣ်ဖါတံၢ်ကၠီၤထူအဖိအမါန့ၣ်နီၤ, အိၣ်ဝဲမုာ်တခုၣ် ပဝဲဒၣ်တၢ်အဲၣ်တၢ်ကွံ တၢ်မၤတၢ်တဲဖိတဖျၢၣ်ဒီး ဖုအဝဲဒၣ်ဖါတံၢ်ကၠီၤထူသံဒီး တၢ်တဲန့ၣ်ကတၢၢ်ဝဲဒၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်, တၢ်မၤမ့ၢ်ဘၣ်ဃးလၢတၢ်တဲတဖျၢၣ်ဒ်ဒီးတဲပာ်နသုအသိးန့ၣ်, မ့ၢ်ဘၣ်ဃးလၢဖါတံၢ်ကၠီၤထူဟံၣ်ဖိဃီဖိဒ်ဘၣ်သ့ၣ်သ့ၣ်ဒီးကအိၣ်ဘၣ်ဖုးဒံး, အဃိန့ၣ်မ့ၢ်နၢ်ဟူဘၣ်န့ၣ် ဝံသးစူၤပဃ့ကညးန့ၣ်သု, တမ့ၢ်ပတဲလၢတၢ်ကျၢၤသူၣ်ကျၢၤသးတၢ်သူၣ်မုာ်သးမုာ်ဘၣ်, တၢ်မၤတၢ်ဒိတၢ်တဲအိၣ်ဒီးပတဲန့ၣ်လီၤ. အဃိန့ၣ်ဝံသးစူၤ မ်တကဲထီၣ်တၢ်သူၣ်ဒိၣ်သးဖျိး ဒီးတၢ်ထံၣ်ကမၣ်လိာ်သးတဂ့ၤ, တၢ်သူၣ်ဟ့သးဟ့လိာ်သးတဂ့ၤ. အဃိန့ၣ်တၢ်တဟါညါအံၤဒီးပတၢ်ဆၢကတီၢ်ဒုးလၢာ်လံ, တဲဒၣ်မ့ၢ်လီၤတိၢ်လီၤတဲာ်လၢသရၣ်သမါမဲာ်ညါ သီဘူၣ်သီခါဖိဒိၣ်ဆီလံၤဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် မ်သုမၤန့ၢ်အီၤကဲ ပူၤဒုၣ်ပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.